ကဲဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ မ်သုကဘၣ်မုာ်ဘၣ်ခုၣ် သုကအိၣ်ဆူၣ်အိၣ်ချ့ ကိးဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤသုလီၤ. ဒီးတဟါညါအံၤ ကတဲဒီးအဝဲဖိၣ်ဃဲဆဲးခိၣ် လၢအသီတဖျၢၣ်ဒီး တမ့ၢ်လီၢ်လီၢ်ဘၣ်, လၢအသီဒီး အဝဲအမိၢ်တအိၣ်ပၢ်တအိၣ်, အိၣ်ဝဲဒၣ်ဖံတိၣ်နိဘျီဒီး ပကိးဖိၣ်ဃဲဆဲးခိၣ်ဝဲ ဒီးလၢညါန့ၣ် ပှၤတဲဝဲန့ၣ် လၢပှၤကညီကျိာ်ဃီဒီး ပတနၢ်ဟူပှၤတဲကိၤတဲဒိဘၣ်မး, လၢပယီၤကျိာ်ဃီ ယနၢ်ဟူဘၣ်က့ၤ. လၢပယီၤကျိာ်န့ၣ် ပှၤတဲကိၤတဲဒိ ပှၤတဲ ခွ့ဖိတထီၣ် ကၠီၤဖိတသ့ ပှၤတဲဝဲ. ဒီးပှၤကညီဒီးထွံၣ်တဒု တမၢသၣ်မံညီၤဖိတဒုဒီး တကလီၢ်ဒီး တနၢ်ဟူပှၤကညီတဲကိၤတဲဒိ, ပယီၤတဲလၢခွ့ဖိတထီၣ် ကၠီၤဖိတသ့ တၢ်န့ၣ်ပှၤတဲကိၤတဲဒိဝဲကဘၣ်အိၣ်မး ပှၤတဲပျးဝဲဘၣ်. အဝဲတဟါညါဃီဒီး ခွ့ဖိတထီၣ် ကၠီၤဖိတသ့န့ၣ် သုကနၢ်ဟူဘၣ်က့ၤ အခီၣ်ထံးခီၣ်ဘိလၢပျၢၤန့ၣ် အအိၣ်မး. အဃိန့ၣ် ပှၤတဲဝဲခွ့ဖိတထီၣ် ကၠီၤဖိတသ့, အဃိန့ၣ်သုကနၢ်ဟူဘၣ်. ပှၤတဲဝဲဒၣ်လၢပျၢၤန့ၣ် ဖိၣ်ဃဲဆဲးခိၣ်အိၣ်တဂၤ, ဖိၣ်ဃဲဆဲးခိၣ်, ဖိၣ်ဃဲဆဲးခိၣ်တဂၤန့ၣ် အိၣ်ဖျဲၣ်လီၤဖရူဒီးမိၢ်သံပၢ်သံလၢာ်ကၠီကဝဲန့ၣ်, အိၣ်က့ၤဝဲဒၣ်အဖံသးပှၢ် ဖံတိၣ်နိတဂၤ ဘၣ်ကွၢ်ဒိၣ်ထီၣ်က့ၤဝဲအီၤန့ၣ်, ဘၣ်ဒုးအီဝဲတၢ်နုၢ်ထံမးမးလီၤ. ဒီးလၢခူဒိၣ်ဝ့ၢ်ထီခူပူၤဝ့ၢ်ပူၤန့ၣ် တၢ်တဘၣ်တၢ်တပိၤဘၣ်လၢကစီၤပၤဒီးတဂၤဒီး, စီၤပၤတဂၤန့ၣ် ဒီးအဖိမုၣ်အိၣ်ဝဲ နွံဂၤလၢပှၢ်တဃဲးန့ၣ်, တမ့ၢ်ဖိသၣ်လၢၤဘၣ် ပှၢ်တဃဲး, အဝၤအိၣ်ဝဲဃုဂၤန့ၣ် အိၣ်တ့ၢ်ဝဲသဒါတဂၤ မုၣ်ကနီၤကရုကျါ, ဘၣ်သးန့ၣ်အမါန့ၣ်လၢ ပှၤဖိၣ်ဃဲဆဲးခိၣ်နၤဧၢ, မၢပှၤရၤလီၤလံ ရၤလီၤလဲၣ် ကၠီညါလီၤတထံၣ်န့ၣ် မၢပၠးဒီးအပျဲၢ်ဃု, အပျဲၢ်ဘၣ်ဟးဃု, ဘၣ်သးမၤန့ၣ်လၢဖိၣ်ဃဲဆဲးခိၣ်န့ၣ်လီၤ. မ့မ့ၢ်ဖိၣ်ဃဲဆဲးခိၣ်န့ၣ် မ့ၢ်အမဲာ်ဘျီၣ်အစုတူၢ်အခီၣ်ကၢ်သ့ၣ်ညါဘၣ် အဝဲမၤလၢမၤတဲာ်တဲာ်လၢၤဘၣ်န့ၣ် ဒီးဟူထီၣ်သါလီၤဒီးပှၤဃုဝဲလဲၤလိာ်တဃုထံတဃုကီၢ် ပှၤတထံၣ်တိၢ်နီၣ်ဝဲဖိၣ်ဃဲနီတဂၤဘၣ်. ဒီးပှၤတတိၢ်နီၣ်ဘၣ်ဘျီဒီး ပှၤတဲအီၤဒီး အၢ ဃုတဘၣ်ဘၣ်စီၤပၤဧၢ, အံၤဟ့ၣ်ဒီးတဲဝဲတၢ်လဲၢ်ထံလဲၢ်ကီၢ်ဒီး ဖိၣ်ဃဲတဂၤမးတအိၣ်မ့ၢ်ဝဲလဲၣ်တဲဝဲ. ဘၣ်ဒီးစီၤပၤန့ၣ် ပှၤတဲလၢညါန့ၣ် ဘၣ်ဒီးအကမၢလိာ်သးဒီးဖိၣ်ဃဲလီၤ. ဖိၣ်ဃဲဒီးနၢၤအီၤ, စီၤပၤဒီးနၢၤဖိၣ်ဃဲ ဘၣ်ဒီးပိာ်လိာ်သး ကမီၣ်မီၣ်ဒီးမိၢ်ဝၤလီၤ သ့ၣ်ညါဝဲဒၣ်န့ၣ်. ဒီးပှၤတဲဖိၣ်ဃဲလၢညါ ဖိၣ်ဃဲပူၤယံၤနၤဧၢ, မ့ၢ်လၢကၠိခဲအံၤဒီး ပှၤတဲအလိၣ်ဘၣ်ကတိၤယံၤလီၤ. မိၢ်တအိၣ်သိၣ်ပၢ်တအိၣ်သိၣ်ဘၣ်ဘျီ ဖိၣ်ဃဲတမၤကျဲဒိၣ်ဒိၣ်ယံၤဘၣ်ခါအံၤ. ဒီးတဘျီညါန့ၣ်တၢ် ဒီးပှၤဟးဃု ဟးဃု ဟးဃုဒီးအ့ ဒီးပှၤလဲၤတိၢ်ဝဲလၢ ဖံတိၢ်နိဟံၣ်လၢသပှၢ်လၢ်န့ၣ် ဒီးပှၤကးဖံနိၣ်ပှဲၤဂၤလီၤ ပှၤကး, အ့ တဲဝဲအိၣ်ဒီးယလံၤခံဂၤလီၤ. မၤတသ့မၤတဘၣ်ဘၣ်တဲဝဲ လဲၤတဘၣ်က့ၤတဖျိးဘၣ်, ဘၣ်ကွၢ်လံၤတဂၤအံၤတဲဝဲ. ဒီးတၢ်အလံၤတဂၤဒီးတၢ် ဖံတိၢ်နိမၤသ့ဝဲလၢ တၢ်ဖံတိၢ်နိဒီးတဖးနးလံဒီး အလံၤတဂၤတၢ်အီၣ်နုၢ်တဖှၣ်ဒံးဘျီ ဖံတိၢ်နိဘၣ်ဘုၣ်လၢတၢ်နုၢ်ထံဒီး ဟးဃုလဲၤလိာ်ကပၢၤခးကဝါခးယၤ အမိၢ်တအိၣ်ပၢ်တအိၣ်ဘၣ်တဲဝဲ, လၢမိၢ်ပၢ်အိၣ်ဖျဲၣ်လီၤသံလၢာ်ကၠီတဲဝဲ ယဘၣ်ကွၢ်က့ၤအံၤ ယဘၣ်လုၢ်က့ၤဒီးတၢ်နုၢ်ထံတၢ်နုၢ်နိအံၤတဲဝဲ, ယမၤတကဲ မၤတကီလၢၤဘၣ်တဲဝဲ, မၤတကဲဘၣ်ဒီးဘၣ်မၤလီၤတဲဝဲ, သးပှၢ်သ့ၣ်အိၣ်ဘှံးသ့ဘၣ်တဲဝဲ. တဘျီညါန့ၣ် တၢ်တဘၣ်တပူၤဒီးပှၤက့ၤတဲဝဲစီၤပၤန့ၣ်, ပှၤတဲစီၤပၤဧၢ ထံၣ်တဂၤလံ ဖိၣ်ဃဲဆဲးခိၣ်ဒုးထံၣ်တဂၤလံ ပှၤတဲအီၤ. ဒီးတၢ်မဲာ်ထံၣ်တဂၤဒုး မ့ၢ်နလီၤကိးဂၤ နတလီၤကိးဂၤ နမၤသ့ဧါတသ့ဘၣ် သ့ၣ်ညါဘၣ် အအီၣ်နုၢ်ဒံး တဲဝဲ အမိၢ်တအိၣ်ပၢ်တအိၣ်လၢၤဘၣ် သံလၢာ်ကၠီအိၣ်ဂ့ၤဒီးအဖံတိၢ်နိတဂၤ တဲဝဲ ဒီးဖံသးပှၢ်န့ၣ် ဖံသးပှၢ်ကွၢ်က့ၤအီၤမး တဲဝဲ အဟးတသ့တဘၣ် တဲဝဲ အီၣ်တၢ်နုၢ်ထံရူၢ်ရူၢ်လီၤ. နသုဟးဆှၢတၢ်တၢ်တဃုထံတဃုကီၢ်လၢာ်လံဒီး သုတထံၣ်နီတဂၤဒီး တဲဝဲ ထံၣ်တဂၤန့ၣ်ဒုး နဘၣ်မၤဝဲသိၣ် တဲဝဲ နမၤဘၣ်ကျိးဝဲလဲၣ်. ဝဲန့ၣ်ကဖျီဒီးဖိမုၣ်တဒါဒီး အံၤဒီးတဲဝဲမ့ၢ်အပိာ်မုၣ်ပိာ်ခွါလီၤ. ဒီးပှၤတဲပိာ်ခွါ မ့မ့ၢ်ပိာ်ခွါန့ၣ်ဘၣ်လဲၣ် တဲဝဲ, လဲၤကိးန့ၢ်တထံၣ် တဲဝဲ မၢဟဲ, ပှၤလဲၤတဲဘၣ်ဖံတိၢ်နိလံ ဘျီညါန့ၣ်, ဖံတိၢ်နိပှၤလဲၤတဲအီၤဘျီ စီၤပၤမၢလီၤနၤ, ဘျီဒီးမၤဝဲသ့မၤဝဲဘၣ် ပှၤပၢထီၣ်ဝဲဒၣ်အလံၤ ဖိၣ်ဃဲဆဲခိၣ်တဂၤန့ၣ် ပဟဲဝဲန့ၣ်, ဟဲဝဲလၢတၢ်သူၣ်အုးသးအုးတၢ်ဆိကမိၣ်ဆိကမးအပူၤန့ၣ် မ့ၢ်စီၤပၤကမၤဒ်လဲၣ် တၢ်လၢ စီၤပၤတဲလီၤလၢလိၣ်ဘၣ်အမၤကဖျီဝဲဒီးအဖိမုၣ်တဒါလၢပှၤဖိၣ်ဃဲဆဲခိၣ်တၢ်ဖံတိၢ်နိတနၢ်ဟူ, ပှၤလဲၤသ့ၣ်ပှၤတမၤဃုာ်အီၤဒီးအဝဲနၢ်ဟူဝဲလဲၣ် တၢ်ပရၢတုၤလၢအိၣ်ဘၣ် မ့ၢ်တဘျီန့ၣ်ဝဲဟဲ ဟဲ ဟဲဝဲဒီးအလံၤဖိၣ်ဃဲဆဲခိၣ်တဂၤလၢအပျိၢ်ဃံၤအီၤပုၢ်ဝဲ, ဒီးတၢ်ဖံသးပှၢ်န့ၣ် အပျိၢ်န့ၣ်တၢ် ဒူကူကၢအဝဲကလိာ်အိၣ်လံဒီး, ပာ်ထီၣ်ဝဲလံၤတဂၤလၢပျိၢ်ဃံၤန့ၣ်ဒီး ကၢတံၢ်ထီၣ်ဘျီဟဲအီၤန့ၣ် ဟဲဝဲတုၤတၢ် တဲဝဲစီၤပၤဧၢ, တဲဝဲမ့ၢ်နမၢလီၤယဘၣ်ယံၤမတၤလဲၣ် တဲဝဲ အံၤ တဲဝဲ, ဖံတိၢ်နိဧၢ, တဒံးဂူၤဒံးဂၤဘၣ်တဲဝဲ, ယထံလီၢ်ကီၢ်ပူၤအံၤ တဲဝဲ ယမၢပှၤဟးဃုဘၣ်ဃးလၢပှၤဖိၣ်ဃဲဆဲခိၣ်လၢမိၢ်တအိၣ်ပၢ်တအိၣ်ဘၣ်အံၤ တဲဝဲ, ပှၤဃုဝးလၢာ်လံ, ပှၤတထံၣ်ပှၤဖိၣ်ဃဲပှၤဆဲခိၣ်နီတဂၤဘၣ် ဒီးပှၤထံၣ်လၢနလံၤတဂၤအံၤဒုး နကဘၣ်ဖျီဒီးယဖိမုၣ်သဒါလီၤ တဲဝဲ. စီၤပၤဧၢ, တဲဝဲဒီးမၤက့ၤကၢ်လီၤအံၤဘျီအံၤ, တၢ်အီၣ်တၢ်နုၢ်ထံတဖၣ်အနုၢ်ဒံးဒီး နဖျီဒီးနဖိမုၣ်သဒါဘျီဒုး မၤသ့ဧါ. တဲဝဲနကိၢ်တဂ့ၤ နကိၢ်တဂ့ၤ တဲဝဲဘၣ်ဃးလၢအတၢ်နုၢ်ထံတၢ်နုၢ်နိန့ၣ်, ယဖိမုၣ်မၤဘၣ်လီၤ တဲဝဲ. ပှၤဒီးမ့မ့ၢ်ကန့ၣ်ဘျီဒီး ကန့ၣ်သု ဖံတိၢ်နိဒုးသၢဘူၣ်ဧါ. တၢ်အလံၤဘှံးမဲာ်တဂၤဒီး ပှၤကလဲၤဖျီဒီးပှၤဖိမုၣ်ပှၢ်သံတဂၤဒီး ဟ့ တဘျီညါန့ၣ်ဒုး ဝဲဘၣ်ပာ်လီၤဝဲအလံၤတဂၤဖဲန့ၣ်, ဒီးပာ်လီၤအလံၤတဂၤဘျီဒီး စီၤပၤတဲ ဖိမုၣ်တဒါထံၣ်အီၤန့ၣ် တဲဝဲဟံးန့ၢ်နဝၤ တဲဝဲ. ဖိဘၣ်ထီၣ်ပှၤလၢညါန့ၣ် စီၤပၤန့ၣ်ဒုး အပျဲၢ်တဲတဂ့ၤ လၢအဖိမုၣ်ဘၣ်ပျံၤအီၤပရိး အ့ၣ်ကၢ်ဆံၣ်ကၢ်ဒံးဘၣ်ဒီး ဒီးအပၢ်တၢ်ကလုၢ်လီၤလၢဟံးန့ၢ်ဝၤဘျီဒီး ဝဲဘၣ်ကလၢာ်ထီၣ်ဝဲယၤ, တကလၢာ်ဘၣ်အိၣ်ဝဲတဘူၣ်လၢၤဒီး ဝဲကလၢာ်ထီၣ်ဝဲဒီးအဝၤဘျီဒီး အဝၤသးဒိၣ်ဝဲအကိာ်န့ၣ် ဟီၣ်ကိးဖးဝဲန့ၣ်, ဒီးတၢ်တမ့ၢ်အဖံဒီး ဒီးအဖံဝဲတၢ်ကွၢ်နီၣ်ဝဲဘၣ်ယဲဒီး ဒီးနမၤသ့မၤဘၣ်လၢ ထံၣ်ညါန့ၣ် ပှၤဟ့ၣ်ဒုးအီၣ်ဝဲဒီးတၢ်နုၢ်ထံ တဘှါလၢ ဒီးအဖံပျိၢ်တကူးတဂၤက့ၤအီၤက့ၤတသ့လၢထံၣ်ညါန့ၣ်, တဲဝဲဒၣ် ဖံသးပှၢ်ဖံတိၢ်နိ တဲဝဲ အိၣ်ဘၣ်စၢၤဒီးနလံၤတဂၤဖဲအံၤတဲဝဲ, ကရီက့ၤဒံးတဂ့ၤ, အိၣ်ဘၣ်စၢၤဒုးအီၤဖဲတတီၤဖိတဲဝဲ ပၢ်မ့ၢ်တဘျီညါန့ၣ်ဒုး ဖံတိၢ်နိဘၣ်ကွၢ်ဝဲအလံၤတဂၤန့ၣ်, ကွၢ်ပျဲပျဲ စီၤပၤဖိမုၣ်သဒါကွၢ်ပျဲပျဲ, မုၢ်မ့ၢ်ဟါဒီးပှၤမံဒီးဖံတိၢ်နိတအဲၣ်ဘၣ်နၤ အဝဲဘၣ်မံဒီးအဖိမုၣ်သဒါလီၤ. ပၢ်ဒၣ်မံဒီးအဖိမုၣ်သဒါဒီးတဘှါဘၣ်နၤဧၢ, တၢ်အသီဒံး ကွၢ်ဝဲတမ့ၢ်လၢအဖံဒီးတၢ်, ဒီးပဟီၣ်ကိးဖှးဝဲလၢမုၢ်နၤခီ, ဒီးဖံတိၢ်နိဒီးပှၤဘၣ်လဲၤကိးန့ၢ်ဒီးဖံတိၢ်နိ, ဖံတိၢ်နိအမံလၢတၢ်ချၢဒီးတၢ်, ဒီးနကဝဲမံဝဲဒီးပှၤ ပှၤတဃဲးတဂၤဒီး ဒီးပှၤကိးန့ၢ်ဖံတိၢ်နိ ဖံတိၢ်နိဘၣ်လဲၤလၢအိၣ်လဲၤဖူလဲၤဆီၣ်ဝဲဒ်သိးကွၢ်လၢနီၢ်ဆံးန့ၣ်ဒီး အတၢ်မံကမၣ်သး, မံကမၣ်သးဘျီဒီး အဝဲက့ၤထီၣ်ဒီးလၢအလီၢ်န့ၣ်လၢတၢ်ချၢက့ၤမံဒီး ပှၤတပျုာ် တပျုာ်ဝဲဖဲန့ၣ် ယံာ်ထီၣ် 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 ပှၤ တဘျီညါန့ၣ်ဒုး ပှၤ စီၤပၤဖိမုၣ်ဒုးအီၣ်ဒီးတၢ်နုၢ်ထံပျဲပျဲ, ဒုးအီၣ်ဝဲဒီးအနုၢ်ပျဲပျဲဒီးတၢ်နုၢ်ထံတအိၣ်ဝဲ နမၤဘှါဝဲလဲၣ်ဘျဲၣ်, တရၢပတဝ့ၤဝဲတၢ်ထံတအိၣ်နိတအိၣ်အါ ဘျဲၣ် ဟီၣ်ကိးဖှးတတဲာ်သးဒီး အံၤ ပျဲပဘၣ်ဂီၤလီၤဒီးလၢတၢ်နုၢ်ထံဒီး ယံာ်ထီၣ် ယံာ်ထီၣ်ဒီးပမၤဝဲဒ်န့ၣ် ယံာ်ပှၤအတၢ်ဘှါထီၣ်ညီဒီးစီၤပၤဖိမုၣ်ကဲးကဲးလံနၤ. ဘှါထီၣ်ဘျီဒုး တဲဖံးတိၣ်နိန့ၣ် တဲဝဲ, ဘျီညါဒုးတဲဝဲ, နလံၤတဂၤဒုးတဲဝဲ, ဘၣ်ဒီး အကဲးလိာ်သးဒီးအမါလံတဲဝဲ. နမ့ၢ်ဘၣ်သးက့ၤဒီးနက့ၤသ့တဲဝဲ, နတက့ၤဘၣ်ဒီးနအိၣ်ဖဲအံၤသ့လီၤ. နမ့ၢ်က့ၤခီန့ၣ်တဲဝဲ အံၤက့ၤကၠီၤအီၣ်ဒီးတၢ်အီၣ်တၢ်အီမတၤမ့ၢ်အါတဲဝဲ. နတလိၣ်ကူလိာ်ဂီၤဘၣ်တၢ်အီၣ်န့ၣ် နအီၣ်မ့ၢ်လၢဟဲဟံးန့ၣ်တဲဝဲ, ဟဲလၢယအိၣ်အံၤ စီၤပၤတဲ. ပှၤတဘျီညါန့ၣ်ဒီး ဖံးတိၣ်နိဒီး သူၣ်ခုသးခုဒီး သူၣ်ခုသးခုယဲၢ် ဝဲကိးဒီးအလံၤတဂၤယဲၢ်, ဒီးတၢ်လံၤဒီး တၢ်အီၣ်နုၢ်ယဲၢ် စီၤပၤဒီးကလဲၤဖျီဒီးအဖိသဒါဒီးဘျီဒီး ဝံတၢ်ဝဲဆူဖဲန့ၣ်. ဒီးတဘျီညါန့ၣ် ဖံးတိၣ်နိဒီးမၤဘၣ် ပှၤဟ့ၣ်လီၤဝဲဒီးတၢ်အီၣ်တၢ်အီ ဖံးတိၣ်နိက့ၤဝဲလၢအဟံၣ်န့ၣ် က့ၤကွၢ်စူၣ်က့ၤအထိၣ်ဖိဆီဖိယၤသ့ၣ်အိၣ်ဘုဒီး ထိၣ်အဆီဘ့ၣ်ခံဘ့ၣ်ယၤသ့ၣ် က့ၤမၤပျီဝဲအဟံၣ်ခိၣ်ဟံၣ်ဃၢၤအဟံၣ်ပူၤမတၤယၤသ့ၣ်, တၢ်ကမူၣ်လီၤတၢ်ကဖ့လီၤတၢ်တပှီၤလီၤယၤ, ပက့ၤဝဲလၢအဟံၣ်ဖိန့ၣ်, ဒီးအလံၤတဂၤခီဒီး စီၤပၤဖိမုၣ်တဂၤန့ၣ် ဆီၣ်ဝဲဖဲန့ၣ်လဲၤလိာ်, မ့ၢ်စီၤပၤဖိမုၣ်ဟ့ၣ်လီၤတၢ်တမံၤမံၤ, မၤဟးဂီၤ, ဟ့ၣ်စီၤပၤဖိမုၣ်တဲပာ်, တဲဝဲအါ နမၤတဂၤအံၤ ကျိးဝဲလဲၣ်တဲဝဲ ဟ့ၣ်လီၤတၢ်မၤဟးဂီၤဒီးတဲဝဲ, ဟ့ၣ်လီၤတၢ်လိာ်ကွဲဝဲမၤဟးဂီၤဝဲလၢကၠီဒီးတဲဝဲ, အ့ တဲဝဲဖိမုၣ်တဲတဂ့ၤတဲတဂ့ၤတဲဝဲ မၤထီၣ်ဝဲလၢမၤဝဲသ့န့ၣ်တဲဝဲ, ဟ့ၣ်လီၤဟီတဲဝဲ, အမ့ၢ်ဘှါန့ၣ်ဘၣ်လံတဲဝဲ ပှၤ, ဒီးတၢ်ပၢ်တဲညါဘျီဝဲသဲတဘူၣ်လီၤဒီး, ဝဲပှၤကွၢ်ဝဲဒီး ဖိၣ်ဃဲဆဲခိၣ်တဂၤန့ၣ်, ဝဲကွၢ်ဝဲဒီးဖိၣ်ဃဲဆဲခိၣ်တဂၤန့ၣ် တၢ်တဘျီညါန့ၣ် ပကွၢ်ကွၢ်ဝဲဒီးဖိၣ်ဃဲတဂၤန့ၣ်တဘျီဒုး, ယံာ်ထီၣ် ယံာ်ထီၣ် တၢ်ဒိၣ်ထီၣ်ယံာ်တကဲးကဲး တကဲးကဲးနၤ. မုၢ်မ့ၢ်ဟါဒီး တၢ်မ့ၢ်ကံၣ်တၢ်မ့ၢ်ဟီဒီး ဝဲဒုးအီၣ်ဒီးအနုၢ်န့ၣ်, ဝဲဒုးအီၣ်ဒီးအနုၢ်ဒီးတၢ်ထံတအိၣ်နိတအိၣ်ဝဲ, တၢ်ပှၤမုၣ်ကနီၤနုၢ်ထံအိၣ်ဘၣ်. ဒီးတၢ်အဟုပတကးထီၣ်နီတစဲးဒီး အတၢ်ဘၣ်အီၤတမုာ်ယဘၣ်နၤ, အါဟါ စီၤပၤဖိမုၣ်ဘၣ် လဲၤမၤန့ၢ်ဒီးတၢ်နုၢ်ထံဒီး လဲၤကျဲလီၤဝဲတကျဲ, ဟဲက့ၤဒုးအီၣ်မံ ဟုပတူတလူ ပှၤယံာ်ထီၣ်ယံာ်ထီၣ်ဘျီဒီး ဘျဲၣ်တမၤဘူးတၢ်နုၢ်ထံတၢ်နုၢ်နိလၢၤဘၣ်နၤ. ဝဲဖျးဝဲအနုၢ်န့ၢ်လံ တဘျီညါန့ၣ် ဝဲဖျးနုၢ်န့ၢ်ဘျီဒီး ပှၤဝဲဟးထီၣ်ထီၣ်တံၢ်ထီၣ်တၢ်လံန့ၣ်, ဝဲဟးထီၣ်ထီၣ်တံၢ်ထီၣ်တၢ်လီၤဃံၤဟိထီၣ်လွဲ ယံာ်ထီၣ်ယံာ်ထီၣ်ဝဲဟးသ့ထီၣ်, သ့ထီၣ်ယံာ်ဘျီဒီး ပှၤဒိၣ်ထီၣ်ဒီးတစဲးဖိ, ဒိၣ်ထီၣ်ဒီးတစဲးဖိဒီး ဒီးတၢ် ဖိသၣ်ဒီးလဲၤဝဲလၢဖိသၣ်ကျီၢ်န့ၣ်, မုၢ်ဟါဒီးတၢ်ဘၣ်သးမံဒီး ဝဲဟးကရံးလီၤဝဲသးလၢ တၢ်ခိၣ်တၢ်ဃၢၤတလိၣ်လိၣ်ဒီးဝဲမံဒီးတၢ်ဟံၣ်ပူၤဒီးတၢ်ဖးလဲၢ် ဝ့ၢ် မ့ၢ်စီၤပၤဖိမုၣ်ဒီးဟးမံယါန့ၣ်တန့ၢ်ဘၣ်ဒီး တၢ်ပၢ်တအဲၣ်ဘၣ်မံဒီးအီၤလဲၣ်, ဘၣ်မံဒီးအမါမး, ဘၣ်မံဒီးအမါဒီး မံလၢတၢ်ချၢညါကျိာ်ဝဲလဲၣ်ဒီး စီၤပၤဖိမုၣ်တဒါကၠီၤထီၣ်ဘျီဒီး က့ၤပာ်လီၤဒီးလၢအခါပူၤလၢအလီၢ်န့ၣ် မံဝဲဒီးအဝဲဖိသၣ်တဂၤန့ၣ် ပာ်ကဲဝဲလၢအဝၤမး တၢ်အဝၤဒၣ် အပၢ်ကဖျီအီၤဒီးတၢ်န့ၣ် ဒီးတဖျီဘၣ်ဝဲဒံးဘၣ် တၢ်အီၣ်နုၢ်ပိာ်ဖှးဒံးလီၤဒီး တဲဖိမုၣ်န့ၣ် နဘၣ်တဲလိအီၤမး တဲဝဲ, နဘၣ်ကိးယၤလၢမါ တဲဝဲ, န့ၣ်ဃီဒီးနဘၣ်ကိးလၢဝၤတဲဝဲ, ဒီးမ့ၢ်ဒိၣ်ထီၣ်ဒိၣ်န့ၣ်သ့ၣ်ညါဝဲလီၤတဲဝဲ, ဒီးအဖိမုၣ်တဲလိဝဲဖိၣ်ဃဲယဲန့ၣ်, တဲလိဖိၣ်ဃဲယဲန့ၣ် ဒီးဖိၣ်ဃဲဒီးတၢ်ဖိသၣ်ဖဲပှၤကတဲဒီး တဲပျးပှၤခံန့ၣ်ဒီး, ပှၤမ့ၢ်ကိးလၢမါဒီး ဝဲကိးလၢမါန့ၣ် ပှၤကိးလၢဝၤဒီး ဝဲဘၣ်ကိးဆၢ, ဝဲမ့ၢ်ကိးပှၤညီလၢမါပှၤဘၣ်ကိးဆၢက့ၤ ဒီးပအိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဒီး အပၢ်ထံၣ်ညါလိာ်ကွဲသ့လံနၤဧၢ, လိာ်ကွဲသ့တဘျီဒုးတၢ်, ဒီးအဝဲမၤဃုာ်အမါဝဲလဲၣ်, မုၢ်ဝါထီၣ်ဘျီဒုး ပှၤ အီၣ်မ့ၤအီထံဝံၤဝဲ ကံၣ်လီၤဝဲဟးလၢတၢ်ပျီပူၤန့ၣ် ဟးဒီးဝဲထံၣ်လၢဖိဒံဖိသၣ်န့ၣ် သးလိာ်ကွဲဒီဂီၢ်ဒီး အ့ဟ့ၣ်ဝဲလဲၤလၢဖိသၣ်အိၣ်ဂီၢ်ဒီး, ဝဲလဲၤလၢဖိသၣ်အိၣ်ဘျီဒုး မၤဝဲကလဲၣ်န့ၣ် ကွၢ်ဝဲဖိသၣ်ယိၣ်မၤမတၤလဲၣ်န့ၣ် အဟါ ဖိသၣ်ခးတယံာ်ကွ့နၤဧၢ, ဖိသၣ်ခးတယံာ်ကွ့ ဖိသၣ်ခးမီကဲ, ဝဲသဲးလၢပှၤကျါလံသ့ၣ်ညါန့ၣ် လၢနဂီၢ်ဒုးတၢ်ပှၤသ့ၣ်ညါလၢစီၤပၤမါဒီး ပှၤဟူးဘူၣ်ပှၤသဲဘူၣ်ဧါ, မ့ၢ်လိာ်ကွဲဒီးကမၤဘၣ်သးမံၤမံၤဘျီ ပှၤဘၣ်ဟ့ၣ်ဝဲန့ၣ်, ဒီးအတၢ်တအိၣ်ယံၤဘၣ်နၤဧၢ, အတၢ်တအိၣ်ဘၣ်ဘျီဒီး မၤဝဲတဘၣ်ဒီး မ့ၢ်ဃ့ပှၤတၢ်ပှၤဟ့ၣ်လီၤယါန့ၣ် ပဝဲလိာ်ကွဲဒီးပှၤညီန့ၣ်ဒီး အမါလဲၤကွၢ်ဒီး အမါလဲၤကွၢ်ဘျီဒုး အ့ ဝဲဟးဃ့ပှၤတၢ်နၤဧၢ, ဝဲဟးဃ့ပှၤတၢ် အ့ အမါကွၢ်ဒုးတဘၣ်ဘၣ်မး, အမါက့ၤတဲဝဲအပၢ်န့ၣ်, အအါ တဲဝဲနမါတဂၤ တဲဝဲဟးဃ့ပှၤတၢ်ရၤမးတဲဝဲ, ဃ့ပှၤတယံာ်ကွ့ ဃ့ပှၤမီကဲမၤကိးမံၤဒီးတဲဝဲ ဃ့ပှၤတၢ်ပှၤဘၣ်ဟ့ၣ်လီၤဒီး အနီၢ်ကီၢ်ဒုးတၢ် အတမ့ၢ်ဒ့ဂူၤဒ့ဂၤ ပှၤသ့ၣ်ညါဝဲလၢစီၤပၤမၤဘျီဃ့ပှၤတၢ်ဒီးပှၤဟ့ၣ်လီၤဝဲန့ၣ် ကန့ၣ်သီ မ့မ့ၢ်လၢပှၤကလီကလၤဒုးဘၣ်ဒီး ပှၤတဟ့ၣ်ဘၣ်, အဖိမုၣ်က့ၤတဲယါဘျီဒီး အ့ ဒီးတဲဝဲမ့ၢ်မၤတၢ်ယိၣ်န့ၣ်ဒီးဃုန့ၢ်အီၤက့ၤသုတဲဝဲ, လၢပှ့ၤန့ၢ်အီၤ လၢပှၤဆါလီၢ်န့ၣ် လၢပှ့ၤန့ၢ်အီၤ ပှၤဘျီညါန့ၣ် အမါလဲၤပှ့ၤန့ၢ်ဝဲအီၤ ရီၣ်ပၢၢ်ကွံမတၤ မီကဲမတၤ ဟဲက့ၤ မုၢ်မ့ၢ်ဝါထီၣ်ဝဲပလဲၤကဲဝဲဒီးပှၤတဒူၣ်န့ၣ်ကိးနံၤဒဲးဒီး ဟဲက့ၤတထံၣ်န့ၣ် ဘၣ်အၢဘၣ်သီသူကွံာ်သူကွၢ်ဝဲဒီးဟီၣ်ခိၣ်ဟီၣ်ကမူၣ်သူဖံ စီၤပၤဖိမုၣ်အီၤဘၣ်ဒုးလုၢ်ဝဲထံ, စီၤပၤဖိမုၣ်ဒုးလုၢ်ဝဲထံ မၤကဆှဲကဆှီဝံၤအီၤ, နမူနဆၢဝဲပာ်ကဲဝဲလၢအဝၤ မ့ၢ်ပာ်ကဲလၢအဖိဂီၢ်သ့ၣ်ညါဘၣ် ဒီးဒုးကူဒုးကၤထီၣ်ဝဲ မုၢ်မ့ၢ်ဟါဟါဒီးမံ ကိးဝဲအၢဝၤ, ဟၢ, ဟဲက့ၤမံတဲဝဲမုၢ်ဟါလံ, ဒီးတၢ်က့ၤဝဲလီၤဝဲလၢအအိၣ်န့ၣ်, မံဝဲန့ၣ် မံ, မုၢ်ဝါထီၣ်ဒီးဝဲပလဲၤကဲဝဲလၢပှၤကျါန့ၣ်လဲၣ်, ဟဲက့ၤဒုးသ့ၣ်ညါတလီၤ ဘၣ်အၢဘၣ်သီသူဖံဒီးဒုးကိးနံၤဒဲးဒီး, ပှၤစီၤပၤဖိမုၣ်ဘၣ်တၢ်ပျုၢ်လဲၤလိၤဒီး, လိၤလိၤကဒိထီၣ်ဒီး, ဘၣ်ဘုၣ်ဝဲတပျၢ်ယံၤဘၣ်ဒီး ဝဲလဲၤခးမီကဲကိးနံၤဒဲး, လဲၤခးရီၣ်ပၢၢ်ကွံကိးနံၤဒဲး တၢ်အါနံၤအါသီယံၤ အသကိးကၠိတဲ အံၤဟ့ၣ် ပကလဲၤလၢစ့ပူၤထံၣ်တဲဝဲ ပကလဲၤပှ့ၤတၢ်, ပကလဲၤပှ့ၤတၢ်ဘျီဒုဒီး, အသကိးကၠိလဲၤလၢကၠီဒီး ဝဲမၤတၢ်ဘၣ်ဒီး ဝဲဘၣ်ဟးက့ၤဒီး, ဝဲဟးက့ၤ လၢမါအိၣ်န့ၣ် မၤဒုးလုၢ်ဝဲထံမတၤ, မၤဒုးအီၣ်ဒုးအီဝဲ, မၤလီၤန့ၢ်အမ့ၤဖိထံဖိမတၤ အီၣ်ဝဲမ့ၢ်ဝံၤမုၢ်ဘၣ်မံ ဒီးမုၢ်ဝါထီၣ်ဒီးဝဲစံၣ်လီၤပလဲၤလၢအသကိးဒူၣ်န့ၣ်အိၣ်န့ၣ် တၢ်ထံၣ်နီၣ်ဝဲလီၢ်လံဒီးတၢ်န့ၣ် ဝဲပလဲၤဝဲမးမးဖဲပှၤအိၣ်န့ၣ် ဒီးဝဲပလဲၤဝဲဖဲန့ၣ် ယံာ်ထီၣ်ယံာ်ထီၣ်ဘျီဒုး, အံၤတဲဝဲသုလဲၤလၢစ့ပူၤ သုလဲၤပှ့ၤတၢ် သုလဲၤပှ့ၤမနုၤလဲၣ်တဲဝဲ, ဘၣ်သးလဲၤတဂၤယံၤနၤတဲဝဲ, ဒီးတဲဝဲပလဲၤပှ့ၤန့ၢ်ရီၣ်ဖီကွံမတၤန့ၣ် ပခးစီဘျီဒီး ပတၢ်တအိၣ်ဘၣ် ပလဲၤပှ့ၤန့ၢ်တဲဝဲ, မ့ၢ်ဝံၤဒီးပဟဲက့ၤခးတဲဝဲ, ပမၤယၤန့ၣ် ပလဲၤပှ့ၤတၢ်နီတမံၤဝဲလဲၣ်တဲဝဲ မ့ၢ်ကလၢဂီၤန့ၣ် သုကလဲၤဒံးဧါတဲဝဲ, ဒီးပလဲၤဝဲတဲဝဲ ပတၢ်မ့ၢ်လၢာ်ဘျီပလဲၤလဲၣ်, ဘၣ်လံတဲဝဲ မ့မ့ၢ်ကန့ၣ်, ယကလဲၤတဂၤက့ၤတဲဝဲ, ခိးယၤကၠီခဲကီၢ်ကီၢ်တဲဝဲ သုမ့ၢ်လဲၤတဲယၤနီၤတဲဝဲ, အၢ ပှၤတဲ မုၢ်ဟါလီၤဘျီဒီးဝဲကဲလီၤ ပှၤ ဘၣ်အၢဒီဒု မၤဒုးလုၢ်ဝ့ၢ်ထံ, ဒုးလုၢ်ဝ့ၢ်ထံလဲၤန့ၢ်ကူကၤ, မၤဒုးအီၣ်ဒုးအီဝဲအီၣ်ဝဲဝံၤ, ပှၤ တၢ်ဘၣ်အၢဘၣ်သီဒီး အဝဲမၤတဘၣ်နီတကၠိၢ်ဒီး အဝဲတဲထီၣ်အပၢ်တမံၤမံၤ အပၢ်တဲအါအါ, တဲတဂ့ၤ တဲအါအီၤတဂ့ၤ အပၢ်တဲ, မၤဒၣ်ဝဲလၢမၤဝဲသ့န့ၣ် ဖဲကဃ့န့ၣ်ဟ့ၣ်တဲဝဲ, ပၢ်မ့ၢ်တဘျီညါန့ၣ်ဒုး ဝဲ အမၤဒုးလုၢ်ဝ့ၢ်အထံနိသးလဲၤန့ၢ်ကူကၤဝံၤ ဒုးအီၣ်ဝဲမ့ၢ်ဝံၤ ပှၤ ဝဲတဲအမါယလဲၣ် အုမါ ဝဲတဲ, ဟၢ ဘၣ်လီၤဝါ တမ့ၢ်ဘၣ်တဲဝဲ, မ့ၢ်နစ့တအိၣ်ဘၣ်နီတပီၢ်နီတမၢယါတဲဝဲ, အစ့အိၣ်ဝဲလဲၣ်အမါတဲအီၤ, ဒီးနမ့ၢ်လီၤကီဒီးသ့ၣ်ညါ ပကလဲၤတဲနမံၤပှၢ်သု, တၢ်အမံၤပှၢ်စီၤပၤတဲလၢမ့ၢ်လိၣ်တၢ်တမံၤမံၤ မ့ၢ်ဃ့တၢ်တမံၤမံၤဟ့ၣ်ဒီး တလိၣ်တဲအါအီၤဘၣ်ဒီး တဲဝဲမ့မ့ၢ်ကန့ၣ်ဒီး နလဲၤဃ့န့ၢ်ယၤစ့လၢနမံၤပှၢ် ယမံၤပှၢ်အိၣ်ဒံးတဲဝဲ, လၢနပၢ်အိၣ်န့ၣ် ဒီးနကမၤစှၤလီၤတဲဝဲ, မ့ၢ်ဟ့ၣ်လီၤယၤနီတပီၢ်န့ၣ်တဲဝဲ, ဘၣ်လီၤတဲဝဲ, အၢဒီးမ့မ့ၢ်ကန့ၣ်ဒီးကန့ၣ်သးတဲဝဲ, ဝဲလဲၤဘျီအၢ ဝဲတဲပၢ်ဧၢတဲဝဲ, နမၤဖိၣ်ဃဲဆဲကိၣ်တဂၤန့ၣ်တဲဝဲ ဝဲဃ့လၢစ့တပီၢ်နၤဧၢတဲဝဲ, မ့ၢ်နဟ့ၣ်အီၤစ့တပီၢ်တဲဝဲ, အ့ တဲဝဲတဲအါရံၤတဲအါရံၤတဲဝဲ, အမ့ၢ်မၤဝဲတပီၢ်န့ၣ် ဟ့ၣ်လီၤတပီၢ်တဲဝဲ, အအံၤတဲဝဲ, ဒီးစီၤပၤဟ့ၣ်လီၤဝဲအဖိမုၣ်စ့တပီၢ်, ဒီးဝဲက့ၤဟ့ၣ်ဝဲအဝၤန့ၣ်, အံၤတဲဝဲဝၤ, က့ၤဟ့ၣ်လီၤအဝၤဘျီဒီး, အါ ဘၣ်လံတဲမါန့ၣ်, မါဧၢ လိၣ်ဂီၤဒ်တဲဝဲ သးကလဲၤလၢစ့ပူၤဒ်တဲဝဲ ကလဲၤပျၢ်ယသကိးယိၣ်ခံဒ်တဲဝဲ, ပှၤယိၣ်လဲၤလၢစ့ပူၤမးမါဒီးတဲဝဲ, တကလဲၤပျၢ်ခံဒ် အၢ ဒီးနလဲၤဒီးနလဲၤယၤ, ဒီးတၢ်အစ့အိၣ်တပီၢ်လံဒီး ဝဲလဲၤဝဲသ့ဝဲသ့ထံၣ်ညါန့ၣ်, တဘျီညါန့ၣ် မုၢ်ဝါထီၣ်ဝဲအီၣ်မ့ၤဝံၤအီၣ်ထံဝဲ ဂီၤလီၤဒီးခီဝဲလွဲဒီးလံနၤ, လွဲလၢသကိးအိၣ်န့ၣ်, လဲၤလၢသကိးအိၣ်တၢ်သ့ၣ်ညါပှၤခးတယံာ်ကွံာ်နၤခးယၤခး, ဟံၣ်ပှၤတဲ တယံာ်ကွံာ်လၢာ်လံ, လဲၤလၢစ့ပူၤထံၣ်ပှၤတဲ, လၢပှ့ၤန့ၣ်တယံာ်ကွံာ်, ဟံၣ်တဲဝဲယကလဲၤယံၤတၢ်, လဲၤသ့ပှၤတဲအီၤ, ဒီးဝဲပျၢ်ထီၣ်ဝဲပှၤခံန့ၣ်, တၢ်တလဲၤဘၣ်ဝဲနီတဘျီဒီး, ဝဲလဲၤပျၢ်ပှၤခံန့ၣ် ဝဲလဲၤပျၢ်ပှၤခံ တၢ်တၢ်လၢပျၢၤဒုးဘၣ်ဒီး တၢ်လၢထး တအိၣ်ဘၣ်ဘၣ်ဒီး ကအိၣ်လၢကီၢ်လၢသ့ၣ်လၢဟီၣ်ခိၣ်လီၤ. ဝဲပျၢ်ထီၣ်ပှၤခံဝဲလဲၤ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 ဝဲဒၣ်တဘျီတၢ်, ဝဲလဲၤတုၤလၢစ့ပူၤ ပှၤဟးကွၢ်တၢ်ယၢ်ခီယၢ်ခီ, ပှၤဟးပှ့ၤတၢ်ပြးပြး ဝဲပလဲၤထံၣ်ဝဲဒီးပှၤဆါဝဲတပၢၤဟီၣ်ခိၣ်တပၢၤကဘုးတဂီၢ်နၤဧၢ, ဝဲပဆ့ၣ်နီၤခိးဝဲပှၤတပၢၤဂၤန့ၣ် ဃဲကွၢ်ဝဲဒီးတပၢၤဂၤန့ၣ်, ဒီးအတမူသကိးယိၣ်ဒီးလဲၤပှ့ၤတယံာ်ကွံာ် အပှ့ၤမီၢ်က့ အပှ့ၤမတၤလဲၤသ့ၣ်ညါ ပှၤပှ့ၤဝံၤလၢာ်ဒီးပှၤဟးက့ၤဒီး, ပှၤတဲအီၤဒီးနတက့ၤတယါ အံၤတဲဝဲအိၣ်ခိးခိး, ယတပှ့ၤဘၣ်တၢ်ဒံးဘၣ်တဲဝဲ, ယကပှ့ၤသုအိၣ်ခိးယၤက့, ဝဲတဲမုၢ်ဂၤဧၢ, တဲဝဲအံၤနတပၢၤဂၤနတဆါအီၤတဲဝဲ, အံၤဒီးတၢ်လၢပှၤအဝဲလဲၤဆ့ၣ်နီၤအိၣ်ခိးတၢ်ဖဲတၢ်ပှၤကွၢ်အီၤ ပှၤကျံၣ်အီၤဃဲဃဲလံ, တၢ်ပှၤတဲတၢ်ဒီးတဘူၣ်ဘၣ် စီၤပၤမါ ပှၤသ့ၣ်ညါစီၤပၤမါတဲတၢ်အဃိန့ၣ် ပှၤတကးဘူးအီၤတဲဘူးအီၤဘၣ်ဒီး, ဒီးအဝဲပလဲၤတဲဒီးဝဲလၢပှၤတပၢၤဂၤန့ၣ်ဘျီဒီး အံၤ ဖိဒိၣ်ခွါဧၢ ပှၤတဲအီၤ, ဒီးပတပၢၤဒီးပဆါဝဲသု ဒီးနမ့ၢ်လီၤကီဒီးနလိၣ်ပှ့ၤဝဲလဲၣ် တဲဝဲ က့ၤကၠီၤကန့ၣ် ပှၤတဲအီၤ, တမ့ၢ်ဘၣ်တဲဝဲ ယကပှ့ၤယစ့အိၣ်တဲဝဲ ယစ့အိၣ်တပီၢ်မးတဲဝဲ, ယကပှ့ၤနတပၢၤတဖျၢၣ်တဲဝဲ ဟ့ၣ်ယၤတဖျၢၣ်တဲဝဲ, အ့ ပှၤတဲအီၤတလိၣ်ကျိၣ်လိၣ်စ့ဘၣ် က့ၤကၠီၤကန့ၣ် အါအါတဲဝဲပှ့ၤဝဲသု, ယစ့အိၣ်ဝဲတဲဝဲ, ဒီးဝဲကလၢၢ်န့ၢ်ဝဲပှၤတပၢၤကဘုးဘျီၣ်ဒီး ဒီးအခိၣ်ပ့ၤမတၤကနါယလီၤ ပှၤတ့ဝဲ ဝဲဖျီၣ်လီၤကွၢ်ဝဲကဲလီၤတၢ်ကဲဒီးအခိၣ်ပ့ၤဒီး, တဘျီညါဝဲဟ့ၣ်လီၤပှၤစ့တပီၢ်, ဝဲဟ့ၣ်လီၤစဲကယၤန့ၣ်စ့တပီၢ်, ဒီးအတပၢၤဘျီန့ၣ် စးလဲၤစးလီၤသ့ၣ်ညါဘၣ်, မ့ၢ်အပှ့ၤဒိၣ်သံယၤ အဝဲတကျၢၤဘၣ်နၤဧၢတၢ်န့ၣ်, ဝဲပဟ့ၣ်လီၤပှၤစ့တပီၢ်လီၤဒီး ပှၤကအးအီၤမ့ၢ်မတၤလၢဝဲတမၤဘူးလီၤဒီး ဝဲတလိၣ်ဘၣ်တဝဲ, တပီၢ်ဒၣ်ဝဲတဝဲ, ဝဲတဲအီၤဒီး နတလိၣ်ဟ့ၣ်စ့ဘၣ် ပှၤဟ့ၣ်ကဒါအီၤစ့ဝဲတဟံးဘၣ်နၤ, တဲဝဲ, သးန့ၢ်တပၢၤဘျီဘၣ်လံတဝဲ, ဒီးဝဲပကၠီၤထီၣ်ဝဲတပၢၤကဘုးဘျီဒီးအခိၣ်ပ့ၣ်န့ၣ်ဒီး ပဟးက့ၤဝဲန့ၣ် ဟးက့ၤပျဲဝဲအတကိးခံန့ၣ်, ဟးက့ၤ ဟးက့ၤ ဟးက့ၤတုၤဘျီဒီး တုၤဝဲလၢဟံၣ်န့ၣ် တဘျီညါန့ၣ်ဒုး တဲမးယဲ, မးယလဲၤလၢစ့ပူၤန့ၣ်တဲဝဲ ယလဲၤပှ့ၤတပၢၤဖျၢၣ်မးတဲဝဲ, အအံၤတဲဝဲတပၢၤဖျၢၣ် တဲဝဲတပီၢ်, ပှၢ်ဒီးမ့ၢ်အမါကွၢ်လီၤတထံၣ်ဒီး ဒီးဘၣ်ဒီးတပၢၤန့ၣ် ပှၤဆါတပီၢ်တအိၣ်ဘၣ်သ့ၣ်ညါဘၣ် ယကပာ်ဖဲယီၤဒီးဖဲတၢ်ဃၢၤ, အပာ်ဃဲၣ်, ပာ်အံၤထီၣ်ဃာ်ဝဲဒီးအခိၣ်န့ၣ်, အမါဒီး စံၣ်လီၤလဲၤဝဲလၢအပၢ်အိၣ်န့ၣ် လဲၤဘျီ တဲဝဲပၢ်ဧၢ, မ့ၢ်ကဝၤတဂၤဝဲပလဲၤလီၤဝဲလၢစ့ပူၤန့ၣ် တဲဝဲ ဒီးစ့တပီၢ်န့ၣ်ဝဲ ဟးကစီၤဝဲတပၢၤကဘုးတဖျၢၣ်လီၤတဲဝဲ, တဲဝဲအပှ့ၤတပီၢ်တဲဝဲ ဒီးအပၢ်တဲအီၤဒီး ကွၢ်လၢအမၤဝဲဘၣ်န့ၣ် ယတဲနၤတဲအါအီၤတဂ့ၤတဲဝဲ, အဖိမုၣ် သဲတဘူၣ်လၢၤဒီးအဖိမုၣ်ဟးက့ၤကဒါဒီး ဟးက့ၤကဒါတဘျီဒုး တၢ်မၤဂ့ၤဝဲဒ်လဲၣ်န့ၣ် မုၢ်ဘၣ်ဘျီအီၣ်ဝဲ, အီၣ်မ့ၢ်ဝံၤအီထံဝံၤဒီး ပဝံဒူကူလီၤဖဲအမါကပၤန့ၣ်, ပမံဝဲဖဲအမါကံၢ်ကါထံးန့ၣ်ဒီးတၢ် မၤသ့မၤဘၣ်တၢ်, ဖိသၣ်ဒီးအိၣ်ဝဲတပြဲး ဖဲပကပၤန့ၣ် ပှၢ်မ့ၢ်မုၢ်ဝါထီၣ်တဘျီဒီး မၤဒီးကလဲၣ်နၤ အီၣ်မ့ၢ်ဝံၤတၢ်ဘျီပ ဖူလီၤဒီးဘၣ်လွဲဒီးလံနၤလၢပှၤအိၣ်န့ၣ်, ပဟးခးဒီးဝဲမီက့ၤ ခးတယံာ်ကွံာ်အပြဲးပြဲးပြဲးဖဲန့ၣ်, မ့ၢ်ဝဲအီၣ်အဝဲစိဧါဒုးသ့ၣ်ညါဘၣ် မ့ၢ်အနၢၤအမံၤအါဒီး ဝဲတပျုာ်ကိးနံၤ, ဟးက့ၤတထံၣ်န့ၣ် ဘၣ်အၢဝဲဒီတဂၤ, စီၤပၤဖိမုၣ်ဃီဒုးသးလၢာ်မးတဘၣ်, တဲတဘူၣ်ဧါ, တဲထီၣ်ဒီး အပၢ်မ့ၢ်သ့ၣ်ညါဒီး လၢအ့န့ၢ်အဝၤဒီး စီၤပၤလံထီၣ်မဲာ်ဝဲသၢ ဘၣ်မၤဝဲလၢတၢ်ဝံသးစူၤပူၤန့ၣ်ဒီး ဝၤဧၢ တဲဝဲဟဲက့ၤဃီ, ဒီးဝၤက့ၤဃီဝဲန့ၣ် ဘ့ၣ်လီၤဝဲန့ၣ်ဆ့ ဘ့ၣ်လီၤဝဲန့ၣ်ဖျီၣ်ခံတဲဝဲ, ဒီးဘ့ၣ်လီၤဝဲဆ့ ဘ့ၣ်လီၤဖျီၣ်ခံဝဲဒုးလုၢ်ဝဲထံ, ဒုးလုၢ်ဝဲထံဝံၤ ဒုးသိးထီၣ်က့ၤဝဲ အကူအကၤ ဖူထီၣ်ဝဲဒီးဖီထၢကမူၣ်မတၤနၢမူနၢဆှၢက့ၤသၢ, ဒ်အီၤဖီဟုဖီလၢဝဲကမူၣ်န့ၣ်, ဝံၤဘျီတၢ်အီၣ်ဝဲမ့ၤအီၣ်ဝဲထံဝံၤဘျီ ပမံဒီးဝဲဒီးအမါခံဂၤန့ၣ် ပူတညူဝဲန့ၣ် မုၢ်ဝါထီၣ်ဒီးပလဲၤဒီးလၢသကိးအိၣ်န့ၣ် ဝဲမၤဒ်န့ၣ်ကိးနံၤဒဲး ဝဲတပျုာ် မ့ၢ်အမါဒုးသူၣ်လၢာ်သးလၢာ်ထီၣ်တကဲလၢာ်လံဘၣ်, ဘၣ်ဒုးလုၢ်ဝဲဒၣ်အဝၤတဂၤထံန့ၣ်, တၢ်ပလဲၤကလီၤလီၤလၢဟီၣ်ခိၣ်ကျါန့ၣ် တၢ်ဘၣ်အၢဒီတဂၤကိးနံၤဒဲးတခိၣ်တနၢ်ဒီး ဝဲတပျုာ်တပျုာ်ဖဲန့ၣ် ယံာ်ထီၣ်ယံာ်ထီၣ်ပှၤဒီးသကိးဒုးဒီးလဲၤလၢစ့ပူၤဘၣ်မး, ယကက့ၤတၢ်အဲၣ်ဒိးယမါဟံၣ်ယဲၢ်တဝဲ, ခဲအံၤကိးဒီးသုမ့ၢ်လဲၤလၢစ့ပူၤန့ၣ် အိၣ်ခိးယၤယဲၢ်တဝဲ, ယကလဲၤပျၢ်သုခံနီတထံၣ်ဒီးတဝဲ, ယကက့ၤတဲယမါဟံၣ်တဝဲ, မၢ က့ၤဃ့န့ၢ်ယၤအပၢ်စ့ယဲၢ်တဝဲ ပှၤတဘျီညါမုၢ်ဘၣ်ဒီးဝဲက့ၤဒီး မါဘၣ်ဒုးလုၢ်ဝဲဒီးထံ, ဒီးလဲၤန့ၢ်ဝံၤအကူအကၤ, မၤထီၣ်ဒီးဖီထၢကမူၣ်, မၤထီၣ်ဒီးထံနၢမူအသၢ, ဒီးဒုးအီၣ်ဒုးအီဝဲဝံၤ, ပမံဒီးဝဲပူတညူဖဲန့ၣ် အပူၤ, ဝဲမံမံ, ဝဲနီၣ်ထီၣ်သးလၢဂီၤခီဒီး, တၢ်အံၤဒုးယသကိးမ့ၢ်လဲၤဒုးယၤဒုးတပျၢ်လံ ပှၢ်, ဝဲခွဲးတံၢ်မါကြဲးကြဲး, မါ, မါ, မၤဃီနီၢ်သး ဘၣ်လဲၤဝၤတဲဝဲ တမ့ၢ်ဘၣ်တဲဝဲ မဟါကီးယကတဲနၤတဲဝဲ ယတနီၣ်ဘၣ်ဘၣ် တဲဝဲ လဲၤလၢနပၢ်အိၣ်န့ၣ်ထံၣ်တဲဝဲ မၢဟ့ၣ်လီၤယၤစ့နီတမၢတဲဝဲ ဒီးမ့မ့ၢ်ကန့ၣ်ဒီးကန့ၣ်သု မၤဖီမ့ၤတချုးဒီး မၤဖီမ့ၤတချုးပှၤဘျီဒုးပာ် မၤကရီလဲၤလၢပၢ်အိၣ်ဒီး လဲၤဘျီဒုး တဲဝဲပၢ် မ့ၢ်နမၤဖိၣ်ဃဲဆဲးကိၣ်တဂၤဒုး တဲဝဲ မၤဒီးတမံၤဒီးလံနၤတဲဝဲ ဒီးမၤယလီၤတဲဝဲ တဲဝဲဒီး မၢဟဲလၢနအိၣ်အံၤ တဲဝဲ မၢဟဲတဲဘၣ်နၤ မၢနဟ့ၣ်လီၤစ့တမၢ တဲဝဲ ဒီးတဲဝဲ ကိၢ်တဂ့ၤဖိဒါဧၢ တဲဝဲ ဖဲအကမၤဝဲအလီၢ်ကီဝဲန့ၣ် ဟ့ၣ်လီၤတ့တ့ တဲဝဲ ပှၤဒီးတၢ်ကၠီၤပၤတဘၣ်ဒီးကျိၣ်အစ့အါယဲနၤ ပာ်ဝဲလီၤတပၢၢ်လီၤယဘၣ်ညါဘၣ် ဝဲပဘုးထီၣ်ဒီးက့ဒီး ပဟ့ၣ်လီၤဒီးဝဲတၢ်မၢ က့ၤဟ့ၣ်လီၤဝဲအဝၤန့ၣ် ပၢ်အဝၤဒီးလဲၤကွၢ်တပူၤအိၣ်မ့ၤကိၣ်လိၣ်တလိၣ်ဒီး ဘျဲပကျါဝဲဖီဖီ ဝံၤဘျီဒီးဒွဲၣ်ဒွးဝဲစုဒီး ထီၣ်ဝဲသးကရီၣ်လၢတဆ့ကၤန့ၣ် ဖုၣ်လီၤပာ် လီၤအဲၣ်ဒီးလံနၤ လၢသကိးအိၣ် ကၠီဒီးစ့တမၢထံၣ်ညါန့ၣ် လဲၤတၢ်တဘျီညါန့ၣ်ဒုး ပှၤ သကိးဒူၣ်ဒီး ဆီလီၤခးတယံာ်ကွံဒီး ဝဲကၠိတယံာ်ကွံတအိၣ်ဘၣ်နၤ, အိၣ်တနီၤတအိၣ်တနီၤ တဲဝဲ အဟၢ တဲဝဲ လိာ်ကွဲတမုာ်ဘၣ် တဲဝဲ ပလဲၤပှ့ၤန့ၣ် လၢသီပတၢ်တအိၣ်ဘၣ်. ဟ့ တဲဝဲ မ့ၢ်လဲၤလဲၤကိးဂၤဒဲးလီၤန့ၣ်ညါန့ၣ် လဲၤအါ ညါန့ၣ် နပျဲၢ်ပျးဟီဒီးပှၤခံလဲၤဒီးလံနၤ, ဝဲပလဲၤဝဲ ပှၤလဲၤလီၤလၢစ့ပူၤဘျီဒီး ပှၤလိၣ်ဘၣ်မတၤဒုမတၤဒုဒီး ပှၤဟးပှ့ၤဝဲရဲၣ်ရဲၣ်, နပျဲၢ်ဖိၣ်ဃဲဆဲးခိၣ်တဂၤဒီးပလဲၤ ထံၣ်ဝဲဒီးပှၤထွံၣ်တဒုဒီး ဝဲလဲၤဆ့ၣ်နီၤဖဲပှၤထွံၣ်တဒုကပၤန့ၣ် ဝဲကွၢ်ဝဲဒီးပှၤထွံၣ်တဒုဃဲတသီၣ်တသဲ ကွၢ်ကွၢ်ကွၢ်ဝဲဒီးပှၤထွံၣ်တဒုန့ၣ်, တဲဝဲအီၤတဲဝဲတဘူၣ် ကးဝဲကးဝဲတဘူၣ် ဝဲအိၣ်ဃဲဖဲန့ၣ်နၤ, ဝဲအိၣ်အိၣ်ယၤသကိးယိၣ်လဲၤပှ့ၤလဲၤပှ့ၤလဲၤပှ့ၤတၢ်ဝံၤဟးက့ၤကဒါ, ဟးက့ၤဘျီဒုတၢ်, တဲဝဲ အံၤဒီးနတက့ၤဒံးယၤတဲဝဲ, ဝဲပကက့ၤလီၤတဲဝဲ အံၤ ခိးခိးခိးတဲဝဲ ခိးယၤက့ၤ, ယကပှ့ၤတၢ်က့ၤလီၤတဲဝဲ, ဝဲတဲ အတံၤတဲဝဲ နထွံၣ်ဒုနတဆါအီၤတဲဝဲ, အ့ ဒီးဖိဒိၣ်ဧၢ ဒီးနမ့ၢ်လီၤကီဒီး တဲဝဲထွံၣ်တဒုဒီး နက့ၤကၠီၤသု တဲဝဲ နတလိၣ်ပှ့ၤဘၣ်တဲဝဲ, တဲဝဲ, ယကပှ့ၤတဲဝဲ ယစ့အိၣ်ဝဲ ယစ့အိၣ်တမၢတဲဝဲ ယစ့ပၢ်တမၢမး, အ့ နထွံၣ်ဒုယကပှ့ၤတမၢတဲဝဲ, ဒီးပဟ့ၣ်လီၤဝဲပှၤစ့တမၢန့ၣ်ဒီး ဝဲကလၢထီၣ်ဒီးပှၤထွံၣ်တဒုဘျီဒီး ဝဲပဟးက့ၤဝဲန့ၣ် အန့ၣ်ပယီၤတဲခွံဖိတထီန့ၣ် ဝဲပှ့ၤဝဲပှၤထွံၣ်ဒုန့ၣ် တမၢ, ဝဲဟးက့ၤ ဟးက့ၤ ဟးက့ၤတုၤဝဲလၢဟံၣ်န့ၣ်, ဟးက့ၤတုၤလၢဟံၣ်ဘျီတၢ်မၤဝဲဒ်လဲၣ်န့ၣ် ပဖီၣ်စၢဃာ်ဝဲအထွံၣ်တဒုန့ၣ်, ဒီးပျံၤန့ၣ်, တဲမါန့ၣ်တဲဝဲ အံၤန့ၣ် ဒုးအီၣ်န့ၢ်ယၤအဆၣ်, ကွၢ်န့ၢ်ယၤမ့ၢ်ဂ့ၤတဲဝဲ ဒုးအီၣ်ဒီးအဆၣ် ဒုးအီဒီးထံတဲဝဲ, ကွၢ်န့ၢ်ယၤမ့ၢ်ဂ့ၤတဲဝဲ, ဒုးအီၣ်ဆၣ်မ့ၢ်ဘျဲတဲဝဲ, အီၣ်, မ့ၢ်စီၤပၤဖိမုၣ်ဒီး ကွၢ်ဃီၤတဘျး တဲဝဲ ယထွံၣ်ယလဲၤပှ့ၤတမၢမးတဲဝဲ, အဃိန့ၣ် ဒုးအီၣ်န့ၢ်အဆၣ်မ့ၢ်ကးတဲဝဲ ဒုးအီၣ်မ့ၢ်ဘျဲတဲဝဲ ကွၢ်မ့ၢ်ဂ့ၤဒုးအီဒီးထံမတၤ, အကစၢ်ဒုး, ဒုးမုၢ်မဟါလီၤဒီးကစၢ်ဒုးအီယၤသု, မ့ၢ်ဂီၤခီဒီးကစၢ်ဒုးအီထွံၣ်ဆၣ်တချုးဘၣ် ပၢ် စီၤပၤဖိမုၣ်ကွၢ်ဃီၤဘျီဒုတၢ်, စီၤပၤဖိမုၣ်တသီၣ်လၢတသဲလၢပဂီၤလီၤဝဲအခီရဲၣ်လီၤ လဲၤဝဲလၢအပၢ်အိၣ်န့ၣ်, လဲၤလၢအပၢ်အိၣ်ဘျီဒု, တဲဝဲဒ်လဲၣ် ပၢ်ဧၢ တဲဝဲ, မ့ၢ်ကဝၤဒီး နဟ့ၣ်လီၤစ့တမၢန့ၣ်ဒုး, ပလဲၤပှ့ၤဝဲထွံၣ်တဒုလီၤ တဲဝဲ တမၢတဲဝဲထွံၣ်တဒုန့ၣ် အံၤ, ယတဲနၤလံဖိသဒါဧၢ, ကွၢ်လၢအမၤဝဲသ့မၤဝဲဘၣ်လၢအလီၢ်ကီဝဲန့ၣ် မၤဒၣ်ဝဲတဲဃုာ်အီၤတဂ့ၤ ယတဲနၤ တဲဝဲ. အ့ဟ့ ဒီးမ့မ့ၢ်ကဒ်ဒီးကန့ၣ် ပှၤဘျဲးကဒါခိၣ်ဟးက့ၤဒီးသွးယလဲၣ် သးအုးဝဲလၢ အပၢ်ကအ့ကိးအ့န့ၢ်အပၢ်ကဒူအီၤ, ဒီးတမ့ၢ်ဘၣ် တဘျီညါန့ၣ်ဒုး, မုၢ်ဘၣ်ဘျီဒီး ပလုၢ်ဝဲထံလုၢ်ဝဲနိဒုးလုၢ်ဝဲအဝၤထံမတၤဝံၤ တဘျီန့ၣ်ဒီး အီၣ်ဝဲမ့ၤမတၤ ပမံဒီးဝဲဖဲန့ၣ် ဆူတကွံ ဒီးမါခံဂၤန့ၣ် ပှၤယံာ်ထီၣ်ယံာ်ထီၣ်ဘျီဒီး စီၤပၤန့ၣ် သိၣ်လိတဲလိ အဖိမုၣ်နၤဧၢ, တဲဝဲ, နဘၣ်မၤမံလၢနဖီခိၣ်တဲဝဲ, မၤမံလၢနဟူဖီခိၣ်န့ၣ်တဲဝဲ ဒီး ပှၤမၤမံကန့ၣ်ဒီး ဖိသၣ်, ပှၤမၤမံဒီးဝဲမံယန့ၣ်, ပၢ် အိၣ်ယံာ်ထီၣ် ယံာ်ထီၣ် ယံာ်ထီၣ်နၤ, မုၢ်မ့ၢ်ဝါထီၣ်ဒီး အဝဲပဖူလီၤပလဲၤမၤဒီး အရီပၢၢ်ကွံဒီး အဝဲအမီကဲဒူၣ်န့ၣ်ဒီး ဟးက့ၤဒီး ဘၣ်အၢဝဲဒီဒုးမးမး အမါဒုးတဲအါတဘူၣ်ဘၣ်နၤဧၢ, တၢ်အပၢ်တၢ်ကလုၢ်အိၣ်ကန့ၣ် အမါသဲဘူၣ်ဝဲလဲၣ်, မ့ၢ်လၢအီၤဒုးကျၢၤနီတမံၤဘၣ်. ဒီးယံာ်ထီၣ်ယံာ်ထီၣ်ဒီး အတကိးဒူၣ်တဲအီၤ ခဲဂီၤဒီး ပကလဲၤဒီးလၢအဝဲစ့ပူၤလီၤတဲဝဲ, ပကလဲၤပှ့ၤတၢ်ဒီးလီၤ, နကလဲၤပျၢ်ပခံဒံးတဲဝဲ, အသုမ့ၢ်လဲၤဒုး ယလဲၤဝဲသုတဲဝဲ လဲၤဘၣ်ကျိးဝဲလဲၣ်, ခိးယၤအီၤတဲဝဲ, တဲအီၤအၢ ပှၤတဲအီၤပှၤခိးနၤ, ဟဲကၠိပှၤဖဲအံၤပှၤတဲအီၤ, ပှၤတဘျီညါန့ၣ်ဒီး တဲလီၤသးဝံၤဘျီဒီး ဝဲဘျံးခိၣ်ဝဲက့ၤဒီး က့ၤတဘျီဒီး ဒီးတၢ်ပတပျၢ်ဝဲလၢဟီၣ်ခိၣ်ကမူၣ်ကျါန့ၣ်ဒီး ဘၣ်အၢဒီတဂၤန့ၣ်, မဲာ်တကွီၤပူၤသူကွံာ်သူကွၢ်လၢာ်ကၠီဒီးတၢ် က့ၤဘျီဒုးမၤဘၣ် အမါဘၣ်ဒုးလုၢ်ဝဲထံ, မါဒုးလုၢ်ဝဲထံ ဒုးလုၢ်ဝဲနိ ဒုးသီၣ်ထီၣ်ဝဲဆ့ကူဆ့ကၤ ဒုးအီၣ်ဝဲမ့ၤအီၣ်ဝဲထံမတၤဝံၤဘျီဒီး ဝဲတဲအမါန့ၣ် အပၢ် ခဲဂီၤတဲဝဲ ယသကိးဒိၣ်ကလဲၤလၢစ့ပူၤဒီးလီၤနၤတဲဝဲ, ကလဲၤပှ့ၤဒီးသးလီၤတဲဝဲ, ဒီးယတဲအီၤ အိၣ်ခိးယၤက့ၤတဲဝဲ, အၢ တဲယၤကန့ၣ်, အံၤန့ၣ်တဲဝဲ, နလဲၤလၢနပၢ်အိၣ်ထံၣ်ဒီးတဲဝဲ, နလဲၤဃ့န့ၢ်ယၤက့ၤနီတကလီၢ်တဲဝဲ ယကလဲၤလၢစ့ပူၤ ယကလဲၤပှ့ၤတၢ်သံတဲဝဲ, ပၢ်စီၤပၤဖိမုၣ်ဒုးတၢ်, အဝၤတဲယၤဘျီဒီးဘၣ်လဲၤ, တလဲၤဘၣ်ဒီး, အဝၤမ့ၢ်ဟီၣ်ထူတလဲၤ, ခီဘျီဒီး, အပၢ်မ့ၢ်နၢ်ဟူဒီး အဝဲအဖိမုၣ်အိၣ်ဝဲတၢ်မုာ်ဝဲလဲၣ်, အဃိန့ၣ်ဖိမုၣ်ဒီးဂီၤလီၤခီလဲၤဒီးဝဲလၢအပၢ်အိၣ်န့ၣ် ပလဲၤဝဲလၢအပၢ်အိၣ်တၢ် လဲၤတုၤဘျီတဲဝဲ ပၢ်ဧၢတဲဝဲ, ယဝၤမၢ ယဟဲလၢနအိၣ်ဒီးလံတဲဝဲ, တဒ့ဂူဒ့ဂၤဘၣ်တဲဝဲ မၢဟဲဃ့က့ၤလီၤတဲဝဲ, ဒီးကမၤဝဲစးလဲၣ်တဲဝဲ, ပှၤတဲဝဲတဝီညါဒုး, မၢနဟ့ၣ်လီၤတဲဝဲတကလီၢ်ညါတဲဝဲ, တဲဝဲ တဲအါတဂ့ၤဖိမုၣ်တဲဝဲ အမ့ၢ်မၤဝဲတကလီၢ်ဒီးဟ့ၣ်တကလီၢ်န့ၣ်, ပှၤဒီးစီၤပၤဘၣ်အၢထီၣ်က့ၤတကလီၢ်နၤဧၢ, နၤလီၤက့ၤတကလီၢ်ဟ့ၣ်လီၤဝဲတထံၣ်ဃီ, မၤက့ၤကၠီၤဒီး, မၤက့ၤကၠီၤဘျီ အၢဝၤဧၢ, ဘၣ်လဲၤမၤတဲဝဲ, အအံၤက့ၤတဲဝဲ, ပှၤဟ့ၣ်လီၤဝဲပာ်ဝဲဃဲဖဲအမံၤကပၤန့ၣ် ဒီးတဘျီညါန့ၣ်ဒီး ပအီၣ်ဝံၤအီၣ်ဝံၤဒီးမုၢ်ဘၣ်ဘျီဒီးပမံဒီးဝဲဆူၣ်တကွံာ်ဖဲအမါကပၤန့ၣ်, ပှၤယံာ်ထီၣ်ယံာ်ထီၣ် အပၢ်ဝဲဒိၣ်ထီၣ်ကဲးကဲးလံဘျီညါန့ၣ်, ဒီးမုၢ်ဝါထီၣ်တဘျီဒုးတၢ် ထံၣ်ညါန့ၣ် ဝဲပကလၢာ်န့ၢ်ဝဲဒၣ်အက့တကလီၢ်န့ၣ် ပလဲၤဝဲလၢတကိးအိၣ်န့ၣ်, လဲၤတဘျီဒုးတၢ်နၤ တဲတကိးဒူၣ်န့ၣ်တဲဝဲ, လဲၤလီၤယၤတဲဝဲ, လဲၤဝဲသ့ဝဲတဲအိၣ်ခိးနၤဒီး, အိၣ်တဘျီညါန့ၣ်ဒုး ပှၤကိးလီၤသးဘျီဒုး ပှၤလဲၤဘျီဝဲပျၢ်ထီၣ်ပှၤခံဒီးလံနီၤ, လၢပှၤလီၢ်ခံန့ၣ်ဝဲပျၢ်ထီၣ်ပှၤခံ, ဝဲလဲၤပျၢ်ထီၣ်ပှၤခံန့ၣ်, လဲၤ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 တုၤလၢစ့ပူၤဘျီဒီး ပှၤလဲၤပှၤဟးပှ့ၤဒီးဝဲတၢ်ရဲၣ်ရဲၣ်ရဲၣ် ဘျဲၣ်ပဟးဒီးရဲၣ်ရဲၣ်ယဲနၤ, ဟးဃုတၢ်ယဲလၢကျိၤကျါ ဝဲဟး ဟး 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 ဟးကွၢ်ဝဲတၢ်လၢပှၤစဲပူၤန့ၣ်, ဝဲထံၣ်လၢပှၤသၣ်မံညီၤတဒုဒီး, ဝဲထံၣ်ဒီးပှၤသၣ်မံညီၤတဒုဘျီ ဝဲလဲၤဆ့ၣ်နီၤဖဲကပၤန့ၣ်, ဖူလဲၤဖူသူဝဲရဲၣ်ရဲၣ်ရဲၣ်, ပၢ် ဝဲတသဲဘၣ် ကးပှၤကစၢ်တဘူၣ်ဒံးဘၣ်. မ့ၢ်အတကိးလဲၤပှ့ၤတၢ်ဝံၤဘျ့ကဒါခိၣ်ဟဲက့ၤဒီးလီၤ ပှၤထံၣ်အီၤဝဲဆ့ၣ်နီၤ အိၣ်မိၣ်တလိၤဒီး, ပှၤတဲအီၤဒီး နပှ့ၤတၢ်တဝံၤဒီးယၤ ပကက့ၤလီၤ. အံၤ တဲဝဲ ခိးယၤက့ၤ တဲဝဲ ခိးခိး ယကပှ့ၤက့ၤလီၤ တဲဝဲ. အီၤ ဝဲတဲ ဝဲမုၢ်ဂၤဘၣ်ဒံး, ယဲၢ်တဲဝဲ, သုသၣ်မံညီၤဒုတဲဝဲ ယလီၤကီဒီး, ယကပှ့ၤသုတၢ်ထံၣ်တဲဝဲ တကလီၢ်န့ၣ်, ဆါန့ၢ်ယၤဒံးတဲဝဲ. အံၤ ပှၤတဲအီၤဖိဒိၣ်ဧၢ နမ့ၢ်လီၤကီန့ၣ် က့ၤကၠီၤကၢ်န့ၣ် နတလိၣ်ဟ့ၣ်က့ၤနီတဘၣ်ဘၣ်, အပၢ်တဲဝဲ ယက့ၤပာ် ဒီးပပာ်လီၤန့ၢ်ဝဲပှၤက့တကလီၢ်န့ၣ်ဒီး ဝဲဖီၣ်ထီၣ်န့ၢ်ဝဲပှၤသၣ်မံညီၤတဒုန့ၣ်ဒီး ဝဲပဟးက့ၤဝဲန့ၣ်, အဝဲန့ၣ်ပယီၤတဲဝဲ ကၠီဖိတသ့တၢ်န့ၣ်, မုၢ်ကီၢ်န့ၣ် ခွ့ဘိတထီန့ၣ် ဝဲပှ့ၤဝံၤလံ အံၤခဲအံၤန့ၣ် ကၠီဖိတသ့နီၤ, သၣ်မံညီၤဖိတကလီၢ်န့ၣ် ဝဲကၠီၤလံ ဝဲကၠီၤထီၣ်ပှၤသၣ်မံညီၤတဒု ပဟးက့ၤဝဲသွါ, ဟးက့ၤ ဟးက့ၤ ဟးက့ၤဝဲတုၤ, တုၤတဘျီတၢ် တဲဝဲအမါန့ၣ်, ဝ့ၢ်မး, ဟ့ၣ်ဘၣ်လီၤဝါတဲဝဲ, တမ့ၢ်ဘၣ်တဲဝဲယဲ, ကလဲၤပှ့ၤသၣ်မံညီၤတဒုလံတဲဝဲ တကလီၢ်တဲဝဲ, အီပှၤ မ့ၢ်မၤကွၢ်ဒ် သၣ်မံညီၤဒုတကလီၢ်, ကမၣ်လၢာ်လံအသုးတၢ်သ့ၣ်ညါအံၤဒု ဒီး အအံၤတဲဝဲ, ဒုးအီၣ်န့ၢ်ယၤဆၣ်မ့ၢ်ကနၤနီၤတဲဝဲ, ဒုးအီၣ်ဆၣ်မ့ၢ်ဘျဲတဲဝဲ, ဒုးအီၣ်ဆၣ်မ့ၢ်ကးတဲဝဲ ဒီးတဘျီညါန့ၣ်ဒီး အမါဘၣ်ဒုးအီၣ်ဒီးဝဲဆၣ်, မါဒုးအီၣ်ဆၣ်, ဝံၤဘျီအမါ မၤလီၤန့ၢ်ဆူဆၣ်ဝံၤ, ထွံၣ်ဆၣ်သၣ်မံညီၤဆၣ်ဝံၤဘျီ, အမါလဲၤလၢအပၢ်အိၣ်ဒီး, မ့ၢ်တဘျီညါအံၤဒုး ဆိကမိၣ်ဝဲလၢသးဒုးပၢ်ဒုး တၢ်တဲအါထီၣ်စဲးဧါဒီး, တၢ်သၣ်မံညီၤတဒုတၢ်တကလီၤညါဒီး ဝဲပလဲၤတဲဝဲအပၢ်န့ၣ် ပၢ်ဧၢ တဲဝဲ, မ့ၢ်ကဝၤတဂၤတဒု တဲဝဲ တဘျီညါအံၤ န့ၢ်အီၤက့တကလီၢ်န့ၣ် ဝဲလဲၤပှ့ၤဝဲသၣ်မံညီၤတဒု တဲဝဲ. ဖိသဒါဧၢ, ယတဲနၤလံ တဲဝဲ, ကွၢ်လၢအကဘၣ်သးမၤဝဲန့ၣ် မၤဒၣ်ဝဲတခီ, တဲအါအီၤတဂ့ၤ, ယတဲနၤ ပှၤမ့ၢ်တထံၣ်ညါန့ၣ် အဖိမုၣ်ဆိကမိၣ်လၢသးအၢ နတတဲဘၣ်ဆိကမိၣ်, တၢ်နသၣ်မံညီၤတဒုဒီးတကလီၢ်ဒီး နမ့ၢ်တတဲအါအီၤဘၣ်ဒုးလိၣ်ဝဲလဲၣ်, ဝဲဟးက့ၤဝဲန့ၣ်, ဟးက့ၤတဘျီတၢ်နၤ အီၣ်ဝဲမ့ၤ, အီၣ်ဝဲထံ မတၤဝံၤတဘျီန့ၣ်ဒီး ပမံဒီးဝဲဒီးအမါခံဂၤန့ၣ်, ပှၤတဘျီညါဝဲဒိၣ်ထီၣ်တစဲးဖိလံနီၤ, မၤသးကအိၣ်လၢ နွံနံၣ်ဃိးနံၣ်ခွံနံၣ်လၢန့ၣ်လၢယၤသု ပှၤတဘျီညါန့ၣ် မုၢ်ဝါထီၣ်ဒီးအဝဲလဲၤလိာ်ကွဲ, မုၢ်ဝါထီၣ်ဒီးအဝဲလဲၤလိာ်ကွဲ, ပှၤ ယံာ်ထီၣ်ယံာ်ထီၣ်ဘျီဒီး ပှၤဘၣ်ဒီးမ့ၢ်တၢ်ဘျဲဘၣ်ဝဲမ့ၢ်ကလဲၣ်သ့ၣ်ညါလီၤဘၣ်, အဝဲတဲအမါန့ၣ် အံၤ တဲဝဲ, နလဲၤလၢနပၢ်အိၣ်ဒံးတဲဝဲ, မ့ၢ်ဟ့ၣ်လီၤယၤချံတဘ့ၣ်, ခဲအံၤတဲဝဲ နၤဒီးယၤပလဲၤပျးလီၤခံ ပလဲၤဃုခးအီၣ်တၢ်ဒံးတဲဝဲ, ဒီး မါတဲအီၤဒီး မ့မ့ၢ်ကန့ၣ်တကန့ၣ်ဧါ, အမါဂီၤလီၤခီလဲၤဝဲလၢအပၢ်အိၣ်န့ၣ်, လဲၤလဲၤလဲၤတုၤဘျီတဲဝဲ ပၢ်ဧၢတဲဝဲ, ယဝၤမၢနဟ့ၣ်လီၤချံတဘ့ၣ်တဲဝဲ, လၢဂီၤန့ၣ်တဲဝဲလၢအကလဲၤဃုခးအီၣ်တၢ်ဒီး မၢနဟ့ၣ်လီၤချံတဘ့ၣ်တဲဝဲ, ဒီးမၤန့ၢ်အီၤသ့တဲဝဲအံၤချံ, ချံလၢညါဘၣ်ဒီးတမ့ၢ်ချံကျၢၤဘၣ် ကမ့ၢ်ချံနီၢ်ပၢၢ်ဂၤန့ၣ်လီၤ, ပှၤဟ့ၣ်လီၤဒီးလၢ ပှၤဟ့ၣ်လီၤဝဲအီၤလၢ ဖိသၣ်ကြၢးဒီးဖိသၣ်န့ၣ်ဧါ, နဟ့ၣ်လၢပှၤသးပှၢ်ဒီးဖ့ၣ်ဝဲန့ၢ်ဝဲလဲၣ်, ပှၤဟ့ၣ်လီၤကမ့ၢ်လၢဖိသၣ်အတၢ်တဘ့ၣ်ဒီး ဒီးပှၤဟ့ၣ်လီၤမါလီၤဒီးမါဟးက့ၤကၠီၤဝဲန့ၣ် မါဟးက့ၤ ဟးက့ၤတုၤဘျီဒီး အအံၤတဲဝဲ ဝၤဧၢ ချံတဲဝဲ အၢတဲဝဲ, ဘၣ်ပိာ်လီၤတဲဝဲ ခဲကီး ပလဲၤဟးဒံးတဲဝဲ, လဲၤဟးဘၣ်လၢပှၢ်ပူၤဒံးတဲဝဲ, ဃုခးအီၣ်ထိၣ်ဖိလံၣ်ဖိမ့ၢ်ထံၣ်ကြီတဘ့ၣ်ဘ့ၣ်ဧါတဲဝဲ, ပၢ်တဘျီညါန့ၣ်ဒုး ပမံဝဲဆူၣ်တကွံာ်ဖဲန့ၣ်ဒီးအမါန့ၣ် မ့ၢ်အမါဒုးဒီး ကဟ့ၣ်ကူၣ်ဟ့ၣ်ဖးအီၤယၤသး, ဘၣ်ဃးလၢတၢ်တ့ဖိသၣ်ဂ့ၢ်ကျိၤမး တၢ်ဖိသၣ်ယါန့ၣ်ကျိၤဝဲလဲၣ်, ဒီးမၤဝဲတသ့မၤဝဲတဘၣ် ပမံဝဲဆူၣ်တကွံာ်ကျါဘျီ မုၢ်ဝါထီၣ်ဘျီတၢ် ထံၣ်ညါန့ၣ် ဖီအီၣ်ဝဲမ့ၤဘိၣ်ထီၣ်ဖဲအဝဲတၢ်ဘိၣ် မၤမၤဘိၣ်ထီၣ်တဘိၣ် မၤမၤဘိၣ်ထီၣ်တဘိၣ်ဘျီဒီး မၤဝဲတသ့မၤဝဲတဘၣ်လၢၤဘၣ် တဘျီညါကၠီၤဝဲဒီးအချံတဘ့ၣ်, အမါဒုးဝံထီၣ်ဝဲဒီးကုဖိတဒု, ဆွံလီၤဝဲအပူၤဒီးဃဲၤဖိတဘ့ၣ်, ဒီးမ့ၤဘိၣ်န့ၣ် လဲၤဝဲန့ၣ် လဲၤ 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 လဲၤဝဲလၢပှၢ်ပူၤန့ၣ် လဲၤဝဲလၢပှၢ်ပူၤန့ၣ် လဲၤ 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 လဲၤကိးဝဲဒီးအထွံၣ်တဒုန့ၣ်မး, ထွံၣ်လၢပှ့ၤဝဲတမၢဒုန့ၣ် လဲၤကိးဝဲဒီးအထွံၣ်ဒုန့ၣ်, လဲၤ လဲၤ လဲၤဘျီဒုတၢ်နၤ ပၢ် လၢတရူးပူၤန့ၣ် အထွံၣ်တဒုန့ၣ် မိာ်တၢ် ခဲ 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 အ့ တဲဝဲမါဧၢ နလဲၤကွၢ်တထံၣ်တဲဝဲ, မ့ၢ်ထွံၣ်တဒုအမိာ်က့ၤမတၤလဲၣ်တဲဝဲ နလဲၤကွၢ်ဒံး ဒီးလဲၤဝဲဒီးအမါန့ၣ်, လဲၤဝဲခံဂၤဒီးတၢ်အမါနီၢ်ဒိၣ်ကဲးဒုးခီၣ်ခါလဲၤဘၣ်ဒီးလဲၤ ချ့ဝဲကဲးဒီး လဲၤဝဲတုၤဆိဝဲလၢညါန့ၣ်, အဝဲခီလဲၤတုၤလၢခံဒီး ဒီးပဖိၣ်ဃဲပလဲၤတုၤဝဲလၢခံ အမါလဲၤတုၤလၢညါဒီး အမါကွၢ်ဝဲတထံၣ်အံၤ ထွံၣ်တဒုမိာ်ပသ့ၣ်ဝဲက့ကဘျၣ်လဲၤလဲၤန့ၣ် လၢလ့တကိာ်ပူၤန့ၣ် က့လဲၤလဲၤ ဝါတလါန့ၣ်ပူၤလီၤ က့ညါဝါပာ် ပှၤဝဲလဲၤဘူးထီၣ်လီၤဝဲတဲမါ, အၢမါ, ဟၢ ဘၣ်လဲၤဝါဝဲ, မ့ၢ်ဒီးထွံၣ်တဒုန့ၣ်အမိာ်မလီၤ, အါ တဲဝဲ နဟဲကွၢ်ဝဲထံလီၤဝၤဧၢ တဲဝဲ, အအံၤမ့ၢ်တဲဝဲ အမိာ်က့လဲၤလဲၤတဲဝဲ, အီ ဒီးပျဲၢ်ဖိၣ်ဃဲပကွၢ်လီၤဝဲဒီး အံၤဟ့ၣ်ဒီးထွံၣ်ဒီးယပှ့ၤနၤလၢက့ဒီးတဲဝဲ, နမိာ်ဒီးက့လၢ်တဲဝဲ, နပျဲၢ်ပာ်ယါဃီၤဝဲအထွံၣ်တဒုကပၤဒီး အချံၣ်နီၢ်ပၢၢ်န့ၣ်တထံၣ်ဘၣ်အံၤလၢဒီး အါ မ့ၢ်ထွံၣ်တဒုန့ၣ် ဒိပျံၤထီၣ်ဝဲသု ကံ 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 ကိးပသူကဲတထံၣ်လီၤမးပှဲၤဒီး အံၤဒီး အမါတဲအီၤဒီး အံၤ ဘၣ်လဲၣ်နခးလၢထွံၣ်န့ၣ်, အီ တဲဝဲထွံၣ်ဒီးပပှ့ၤအီၤလၢက့, ဟဲမိာ်က့တဲဝဲ, ကျိၤဝဲလဲတဲဝဲ ပခးဝဲသုတဲဝဲ, ဒီးအမါဒီး လီၤကီလံဒီး ကမၤတကုာ်ဒီး တၢ်ကူတၢ်ကၤတပာ်တၢ်ပာ်ကုာ်တဒုဒီး ကမၤတကုာ်အ့ အဝၤတဲအီၤ မၤတဂ့ၤ, မၤဧၢ မၤတဂ့ၤ တဲဝဲ, နတလိၣ်မၤဘၣ်, လီၤကီတဂ့ၤတၢ်ကါအံၤတဲဝဲ, ထွံၣ်ပပှ့ၤလၢက့ ဟဲမိာ်က့ၤက့ ပှၤ ဝဲအမါကမၤဒီးအဝဲတအဲၣ် မၤမၤလီၤလၢကုဝဲလူဝဲမၤတၢ်လၢာ်ဒီး အ့ ဒီးတမၤဘၣ်ဆိ, မ့ၢ်ကဲလၢခီလဲၣ် ဆိကမိၣ်ထီၣ်ဝဲလၢသးပူၤ, လဲၤဒီးဃီတဲဝဲ, တဲအမါန့ၣ်, ဒီးလဲၤဒီးအဝဲန့ၣ်, လဲၤလဲၤလဲၤဘၣ်ဒီးလဲၤဝဲဘျဲလဲၤန့ၣ် ဃိးထီၣ်ဝဲတရိန့ၣ် ထွံၣ်တဒုန့ၣ် အကလုၢ်သီၣ်ဝဲလၢတၢ်လူဒီခိၣ်န့ၣ်, ဟဲ, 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 ပှၤတဲအမါန့ၣ် နလဲၤထီၣ်ကွၢ်ဝဲတထံၣ်ဝဲ မ့ၢ်အမိၢ်က့ၤမတၤလဲၣ်. ဒီးအမါလဲၤထီၣ်ဒီးဝဲတၢ်လူန့ၣ်, ထီၣ်ဝဲတၢ်လူန့ၣ် အကစၢ်သ့ၣ်လဲၤက့ၤ ထီၣ်တၢ်လူက့ၤ, တၢ်ဒီး ဘၣ်ဒီးအဝဲအနီၢ်ဆံးကဲးယဲန့ၣ် အဝဲမၤလူၤပှၤခံတချိး အမါလဲၤတုၤဆိလၢညါဒီး အမါကွၢ်ဒီး ဒီးထွံၣ်တဒုဒီး ပမိၢ်ပသံဝဲထူလဲလဲဘီပၤန့ၣ် တၢ်ကၠိန့ၣ် တၢ်လူၤပျိၢ်တပျိၢ်န့ၣ် အိၣ်ဝဲထူဒီပျိၢ်န့ၣ် ပှၤဝဲလဲၤဘူးထီၣ်ဘူးထီၣ်ဒီး ဝဲတဲအမါ အမိၢ်မတၤလဲၣ်ထွံၣ်တဒုန့ၣ်မါ တဲဝဲ ဝၤဧၢ နဟဲကွၢ်ဝဲတထံၣ်လီၤ တဲဝဲ, မ့ၢ်တဘျီညါဒုတဲဝဲ, လီၤတံၢ်လံတဲဝဲ, တၢ်ထူတၢ်တီၤလဲၤလဲၤလီၤတဲဝဲ ထံၣ်ညါအံၤဒု ဘၣ်ကိၢ်ဘၣ်ဂီၤလၢၤဘၣ်တဲဝဲ, ဒီးဘျဲၣ် ဖိၣ်ဃဲလဲၤဃီၤတုၤကွၢ်လီၤ, အါလၢတၢ် ထွံၣ်ဒီးပပှ့ၤအီၤလၢက့, ပပှ့ၤအီၤလၢထူ ဒီးဟးမိၢ်ကြီမးတၢ်ကါအံၤဒီး နပျဲပကလၢၢ်န့ၢ်ဝဲလၢၢ်ဖိတဖျၢၣ်ဒီး ချုးနီၢ်ပၢၢ်န့ၣ်ဒီး ပကးအီၤဒီးဝဲကပၤန့ၣ် ဖီလီၤဒီး တၢ်ကိးပသူထီၣ်ဒီးဝဲ ကံ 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 ဒီး ကံ တဲသူၣ်တဲသး ဒီးဝဲန့ၣ် ပကံလီၤဝဲလၢတြီၤ ပလီၤမၢ်ဝဲပၢၢ်ယၤန့ၣ် ဒီးတဲဝဲဖုပှၢ်ဧၢ, နခးလၢထွံၣ်တဒုဘၣ်မတၤလဲၣ်ဝဲ, ထွံၣ်တဒုမိၢ်န့ၢ်နၤတၢ်အံၤတဲဝဲ, တၢ်ထူတၢ်တီၤလဲၤလဲၤလီၤ တဲဝဲ, တၢ်လုၢ်ဒိၣ်ပှ့ၤဒိၣ်တၢ်အံၤ ထူကဘျၣ်က့ကဘျၣ်လဲၤလဲၤအီၤ နတသ့ၣ်ညါဘၣ် တဲဝဲ, တဲဝဲ ပပှ့ၤလၢထူလၢက့ ဟးမိၢ်က့ၤ ထူက့ကျီဝဲလဲၣ်တဲဝဲ, ထွံၣ်ပပှ့ၤအီၤယါအံၤ မိၢ်ယါအံၤ တဲမးန့ၣ် လဲၤဒီးဟီတဲဝဲ, မၤဘိရ့တဲဝဲ, ပၢ်, မ့ၢ်မၤဒီးလီၤကီတဲာ်တဲာ်လံဒီး, မ့ၢ်တဘျီညါန့ၣ်တၢ်နၤ, ပပျဲဝဲတလူဘျိရဲၣ်ရဲၣ်ရဲၣ်ဒီး, လၢတြီၤပူၤလၢထံကွၢ်ခံန့ၣ်, ထွံၣ်တဒုမိၢ်ရီၤလံ ထံၣ်ညါန့ၣ်, ခဲမ့ၢ်ခဲ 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 မိၢ်လဲၤလိာ်မိၢ်တယဲၢ်ခံဒီးသ့ၣ်ညါန့ၣ်, ဟဲ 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 လီၤတၢ်ပတုာ်လၢၤဘၣ်, ပှၤတဲမးန့ၣ်, နလဲၤကွၢ်ဝဲတထံၣ်နၤ မ့ၢ်တထံၣ်ညါဒုးဘၣ်ဒီးတဲဝဲကကဲထီၣ်ဝဲတဲဝဲ, ပှၤအမါတသူၣ်ခုသးခုယသု, အဝၤတဲအီၤယဲန့ၣ် ပှၤအမါလီၤဝဲလီၤတထံၣ်န့ၣ် လီၤတဖှံလီၤတဖှိးသ့ၣ်ညါလၢၤဘၣ် တၢ်ကပၤန့ၣ် လဲၤလီၤဝဲဟူးဟူးဟးဟး, လဲၤလီၤဝဲတၢ်အုးလီၤတရိပူၤဒီး ပလဲၤဃီၤထီၣ်ဝဲတကုာ်ဘျီလၢတရိခံန့ၣ် လၢလ့တကိးပူၤန့ၣ်, ကးပြူၤဝဲဒၣ်သးမုၢ်န့ၣ် ပှၤစီၤပၤဖိမုၣ်ကွၢ်ဃဲဃဲန့ၣ် မ့ၢ်ပဖိၣ်ဃဲလဲၤလီၤဒီးဝဲတၢ်အုးလီၤတရိပူၤဒီး ပဃီၤထီၣ်ဝဲလဲၤဘူးထီၣ်ဘူးထီၣ်ဒီးကး ဝဲမးတဲဝဲ အမိၢ်မလီၤတဲဝဲ, ဝၤဧၢ တဲဝဲ, နဟဲကွၢ်ပှၤတထံၣ်လီၤ, မ့ၢ်မတၤဒုးလဲၤဒုးတသ့ၣ်ညါလၢၤဘၣ်တဲဝဲ, ကပြူၤပၢ်လၢလ့ပူၤတဲဝဲ ထံၣ်တၢ်နီတမံၤဘၣ် တဲဝဲ ထံၣ်တၢ်ကပြူၤလီၤ. ဖိၣ်ဃဲပလဲၤကွၢ်ထီၣ်ဝဲတၢ်, မါဧၢ တဲဝဲ တၢ်တခါအံၤတဲဝဲ, ယဟးဃုန့ၣ်တၢ်တခါအံၤလီၤ တဲဝဲ, ပှၤထွံၣ်ဒီးကဘၣ်ကျိးဝဲယဲသုတဲဝဲ, ထွံၣ်ထွံၣ်တၢ်ကျိးဒီး, ပှ့ၤလၢက့မီၤက့ န့ၢ်ဝဲလဲၣ်ဒီးယၤတဲဝဲ, အါ မ့ၢ်တထံၣ်ညါတၢ်တခါအံၤလီၤတဲမါန့ၣ် ပှၤတဘျီညါန့ၣ်ဒုး မၤဝဲဒ်လဲၣ်န့ၣ်, ဖိၣ်ဃဲပဝါထီၣ်လၢလ့ကိပူၤန့ၣ်, ဝါလ့ကိပူၤတၢ်ထံၣ်ညါန့ၣ် ဘၣ်အံၤလီၤဝဲဆ့န့ၣ် ပလဲၤဘိၣ်ထီၣ်ဝဲလၢတဖျၢၣ်န့ၣ်, ဘိၣ်ထီၣ်ဝဲလၢတဖျၢၣ်န့ၣ် တၢ်ဒ်ပှၤကပြူၤဒ့နၤ ဘၣ်အံၤလီၤဝဲဒီးအဖျီၣ်ခံ, ဘိၣ်ထီၣ်လၢဖျၢၣ်န့ၣ် ကပြူၤဒ့နၤ, ဟ့ၣ်တဲမါန့ၣ် ဘ့ၣ်လီၤဆ့, ခီဒုးဘၣ်ဒီးဒီးသူၣ်ခုသးခုအဘ့ၣ်လီၤဆ့က့, ဘ့ၣ်လီၤဆ့ဝဲဘိၣ်ထီၣ်ကပြူၤဖျါဒ့နၤ အ့ၣ်ဘ့ၣ်လီၤနနံၣ်တဲဝဲ, အမါဘ့ၣ်လီၤဝဲနံၣ် ဝဲဘိၣ်ထီၣ်ကပြူၤဖျါဒ့ကယီကယီဒ့နၤ, ပှၤတဲဝဲဒီးဘ့ၣ်လီၤနဖျီၣ်ခံခါန့ၣ်တဲဝဲ, ဒီးဘ့ၣ်လီၤဖျီၣ်ခံခါ ပဘိၣ်ထီၣ်ဝဲမိၢ်တလိၣ်ကိၢ် သ့ၣ်ညါန့ၣ် ဒီးအဆ့ကၤခါ ဒီးမတၤဒုးခါ ပျီရှဲအိၣ်ကဒိမီၢ်လူၤကူန့ၣ် ပၢ်တဘျီညါန့ၣ်ဒုး အဝၤတဲအီၤ အီၣ်ဝံၤမ့ၤတခီသ့ၣ်ညါတဲဝဲ, အီၣ်မ့ၤဝံၤဘျီပက့ၤလီၤတဲဝဲ, ဒီးပကျၢ်ဝဲအမ့ၤဘိၣ်ဖဲန့ၣ်သၢ, အီၣ်ဖဲထံခံန့ၣ်, အီၣ်ဝဲမ့ၤဘိၣ်ဃဲဃဲ ပဒုးအီၣ်ဝဲဒၣ်အထွံၣ်တဒုန့ၣ်, အီၣ်ဝဲဝံၤတၢ်တဘျီညါဟးက့ၤဝဲန့ၣ် ဆှံလီၤဖဲအကုပူၤန့ၣ်ဒီး ဟးက့ၤဝံၤဝဲအလၢၢ်တဘျီန့ၣ်, အမါသ့ၣ်ဘၣ်ဒီးသူၣ်ခုသးခုက့ၤ ဘၣ်ဒီးဟးက့ၤဝဲပူၤပူၤက့ၤ ထံၣ်ဝဲအဝၤဟးလၢဘ့ၣ်ဆ့ဘျီဒီး နဘျဲၣ်ပယါလၢဘ့ၣ်ဆ့ယဲဒၣ်, ဟးက့ၤဝဲ ဟးက့ၤ ဟးက့ၤဘူးထီၣ်ဘျီဒီး ဘၣ်ဒီးကွၢ်လီၤအလိၤဝဲသၢတၢ်န့ၣ်, တၢ်တလိၤညါလၢၤဘၣ်နၤဧၢ, တၢ်တသ့ၣ်ညါအံၤဒုး, တဲအဝၤန့ၣ်ကလဲၣ်န့ၣ် တဲဝဲဝၤဧၢ တဲဝဲ, မ့ၢ်နမၤဂ့ၤယတၢ်တခါအံၤဒုးတညီလၢၤဘၣ် တဲဝဲ နမၢယက့ၤမူသူက့ၤမူလၢ်လၢဘ့ၣ်ဆ့ယဲဒုး တဲဝဲ အပၢ်, တမ့ၢ်တၢ်မၤလၢၤဘၣ် တဲဝဲ, က့ၤဘူၣ်ဝဲနီၢ်ခီၣ်ဧါ တဲဝဲ ဝဲဒုး နက့ၤဒုး တညီဘၣ် တဲဝဲ, အံၤဟ့ၣ်ညီဝဲသု, အဝၤတဲအီၤ, တညီဘၣ်နမၤဘၣ်ဝဲလဲၣ် တဲဝဲ, ကွဲးလီၤတန့ၢ်လၢၤဘၣ် တဲဝဲ သ့ၣ်ညါအံၤ နကွဲးလီၤဒုးတကျိးလၢၤဘၣ် တဲဝဲ အဝဲတဲအဝၤန့ၣ် တဲဝဲ အဝၤ, ယမၤဘၣ်လံ ယမၤဘၣ်လံ တဲဝဲ, ယတၢ်ကူအိၣ်လံ, အိၣ်ခိး, မ့ၢ်က့ၤယါဒုး တဘၣ်ဘၣ် တဲဝဲ, တဲနၤလိၤလိၤလီၤဝဲဒုး, နၤဒုးနက့ၤဘူးဘၣ်သု တဲဝဲ, မ့ၢ်ယၤဒုးယက့ၤတဘူၣ်ဘၣ် တဲဝဲ ယၤအံၤဒုး, ဒီးတဲအဝၤန့ၣ်အိၣ်ခိးဘျီဒီး အဝၤအိၣ်ခိးဝဲန့ၣ်, ဝၤအိၣ်ခိးဝဲပာ်လီၤကုဃဲ သ့ၣ်ညါန့ၣ်, ဝဲထုးထီၣ်အဃဲၤတဘ့ၣ်န့ၣ် ဝဲလဲၤကျီန့ၢ်ဝဲဝၣ်တဘိဒီး ကျီန့ၢ်ဝဲဝၣ်တဘိဘျီဒီး ဒိးန့ၢ်ဝဲတကပီၤ, ဒိးန့ၢ်ဝဲတကပီၤတၢ် သ့ၣ်ညါဟဲက့ၤကၠီၤန့ၢ်အဝၤ, အံၤတဲဝဲဝၤ, နဆွံလီၤနလၢၢ်ဖျၢၣ်န့ၣ်ဖဲ ဝၣ်ပီၤပူၤအံၤတဲဝဲ, မ့ၢ်ဝံၤဘျီဒီးတဲဝဲ နမ့ၢ်ပ့ၤဂၤအခိၣ်န့ၣ် နပ့ၤဒီးနဆ့ကၤအီၤန့ၣ်လီၤ, နပ့ၤဂၤဒီးကပ့ၤအီၤန့ၣ်လီၤတဲဝဲ, အတကပြုၢ်ကပြီၤလၢၤဘၣ် တဖျါလၢၤဘၣ်တဲဝဲ, မ့ၢ်နမၤတၢ်တခါအံၤဒုးတဲဝဲတညီလၢယဂီၢ်ဘၣ်တဲဝဲ, ဒီးအဝၤတဲအီၤ မ့မ့ၢ်ကန့ၣ်ကန့ၣ်သုမး, ဒီးတဘျီညါန့ၣ် ဝဲကွဲးလီၤဝဲအလၢၢ်န့ၣ်, ဘၣ်လီၤဝဲ အဝဲအမါဖျီၣ်ခံခါန့ၣ် ဟ့ၣ်လီၤက့ၤဝဲအမါကူထီၣ်, ဘ့ၣ်ဘၣ်လီၤန့ၢ်ဝဲအမါနံၣ်အမါကူထီၣ်, ဟ့ၣ်လီၤက့ၤဝဲ အဝဲအဆ့ကၤဒီးသိးထီၣ်က့ၤဝဲဒီး အဝဲဆ့ကၤခးမတၤလဲၣ် သိးထီၣ်က့ၤဝဲလၢာ်ကၠီတဘျီန့ၣ်, အလၢၢ်ဖျၢၣ်န့ၣ် အပျိးလီၤဖဲဝၣ်ပီၤပူၤန့ၣ်, ဆွံလီၤဖဲဝၣ်ပီၤပူၤန့ၣ်ဒီး ပဆွံတ့ဂၤဝဲဒီးအဖျီၣ်ခံအဆ့ကၤန့ၣ် ဆွံတ့ဂၤဝဲဝံၤဘျီဒီးဂီၤလီၤဖဲကုပူၤန့ၣ်, အမါဟးက့ၤဝံဝဲန့ၣ်, အကစၢ်ဒုးဟးက့ၤဝဲလၢ တဘံၣ်တဘၢလၢၤဘၣ်န့ၣ်ဒီးအမဲာ်သကုး, ဖိသၣ်မ့ၢ်ယါ မဲာ်လီၤကစဲးသ့ၣ်ကျၢအိၣ်လဲၣ်, ဟးက့ၤဝဲကွဲကွီကွဲကွီသး, ဘျီညါန့ၣ်ဒုးဟးက့ၤတုၤတၢ် တုၤဝဲလၢအဟံၣ်အဃီန့ၣ် ပာ်လီၤဝဲအကုရဲၣ်, တဲမါန့ၣ် လုၢ်ဝဲထံလုၢ်ဝဲနိလီၤဘျီညါအံၤ, ပၢ်ထံၣ်ညါန့ၣ် လုၢ်ဝဲထံလုၢ်ဝဲနိမတၤ, ဖီအီၣ်တ့ၤအီၣ်, ဒီး ပအီၣ်ဝဲမ့ၤဖိထံဖိမတၤကနၣ်တဘျီညါန့ၣ် အီၣ်ဝံၤလံတဘျီန့ၣ်ဝဲ ဖိၣ်ဃဲဆဲခိၣ်ဝဲဟးဃုပျံၤနၤဧၢ, ဟးဃုန့ၢ်ပျံၤ, ဝဲပဟးဃုန့ၢ်ဝဲပျံၤရဲၣ်ရဲၣ် ပန့ၢ်ဝဲတၢ်ကျါဘျီ, ဖီၣ်စၢထီၣ်ဝဲဒၣ်ဒီးတပၢၤဟီၣ်ခိၣ်လၢလဲၤပှ့ၤဝဲတပီၢ်ဘျီန့ၣ် ဖီၣ်စၢထီၣ်ဝဲအတပၢၤဟီၣ်ခိၣ်လၢလဲၤပှ့ၤဝဲတပီၢ်ဘျီန့ၣ် ဘျီဒုးတၢ် ပထုးထီၣ်ဝဲအဖျီၣ်ခံအဆ့ကၤ ကယီကယီဘီၣ်လီၤဝဲအခိၣ်ဝဲအတပၢၤပူၤန့ၣ်, ဘီၣ်လီၤအခိၣ်တပၢၤပူၤဘျီဒီး ပထုးထီၣ်ဝဲတၢ်ဒီးပသုးဘိးဝဲအခိၣ်ပ့ၤရဲၣ်ရဲၣ်ဒီး လၢလီၤတဲာ်ပျိဝဲပ့ၤကွံာ် ဖျီၣ်ဘၢဃာ်ဝဲဒီးအခိၣ်ပ့ၤန့ၣ် ဒီးတဘျီညါန့ၣ် ဝဲကွၢ်ထီၣ်တၢ်လၢတၢ်ဖီခိၣ်န့ၣ် ဝဲထီၣ်တၢ်ဖီခိၣ်န့ၣ် ဝဲစၢလီၤကစဲးဝဲတီတီဖဲအမံခိၣ်ဒီန့ၣ် အတပၢၤကဘုးလီၤန့ၣ် ဝဲစၢလီၤကစဲးဖဲအမံခိၣ်ဒီန့ၣ် ပၢ်မ့ၢ်တဘျီညါန့ၣ်ဒုး တ တဲဝဲအမါန့ၣ် နလဲၤလၢနပၢ်အိၣ်ဒံး ကယဲၢ်မ့ၢ်လၢအကတံၤအမီလီအဒဲးနူၢ်အိၣ်န့ၣ်တဲဝဲ, မ့ၢ်ဟဲဆီလီၤဖဲဟံၣ်မဲာ်ညါအံၤခဲလၢာ်တဲဝဲ မ့ၢ်ဟဲဆီလီၤလၢကိးဖျၢၣ်ဒဲး ပာ်တီနီတဖျၢၣ်တဂ့ၤ, မ့ၢ်ဟဲကၠီၤမ့ၢ်အါ ပၢ်ဒီးတထံၣ်ညါန့ၣ်ဒီး ဒ်သိးဒီးဝဲအတဲဝဲန့ၣ် အမါလဲၤတဲဝဲအပၢ်န့ၣ်, ဒီးတဲအပၢ်ဘျီဒုးတၢ်, အပၢ်မ့ၢ်ပှၤဟဲဆီလီၤဝဲအပျဲၢ်ဘီၣ် ဟဲဆီလီၤဝဲအကတံၤအဒဲးနူၢ်အမီလီကၠိန့ၣ် နကွၢ်တထံၣ်အကတ့ၢ်ပၢ်န့ၣ် တဲအမါဒ်အံၤ နွံသီမ့ၢ်ပှဲၤထီၣ်န့ၣ်တဲဝဲ, နအိးထီၣ်ကွၢ်ကတံၤခိၣ်န့ၣ်တဲဝဲ, ဒီးတဲဝဲဒၣ် မါဧၢ, ယကဘၣ်လီၤပာ်နၤနီၤ, လၢပလဲၤဟးလၢပှၢ်ပူၤန့ၣ် နပၢ်မ့ၢ်ကးနၤလၢ လဲၤဃုအီၣ်တၢ်န့ၣ် န့ၢ်အီၣ်မတၤဒုမတၤဒု န့ၢ်မတၤဒုမတၤလီၤန့ၣ် ဟဲဆီလီၤပာ်ကတံၤမီလီဒဲးနူၢ်ကၠိအံၤန့ၣ် အကမၤမတၤဒုလဲၣ်န့ၣ် လံၤတက့ၤနတဘၣ်တဲဘၣ်နပၢ်ဘၣ်အီၤ တဲဝဲလၢ ယပာ်ဃာ်လၢဖဲန့ၣ်န့ၣ်, နမ့ၢ်တဲအီၤဒုးတဲဝဲတကျိးဘၣ်တဲဝဲ, အဝဲကအဲၣ်ဒိးထံၣ်ဒုး အဝဲမ့ၢ်အိးထီၣ်ဒုး အဝဲန့ၣ်ဒုးလီၤလံတဲဝဲ ဝဲမၢလီၤပာ်အမါဝံၤတၢ်မုၢ်ဘၣ်လီၤဒီး ပမံဝဲဆူၣ်တကွံဒီးမုၢ်ဝၤခံဂၤန့ၣ် တသီ မုၢ်ဝါထီၣ်ပှၢ်မ့ၢ်တပျဲၢ်ပဖူလီၤဒီးပလဲၤဝဲလၢအသကိးယိၣ်န့ၣ်, ပလဲၤပကဲဝဲဒီးသယုၢ်ကွ့ဒီးမီကဲန့ၣ် ဟးက့ၤတထံၣ် ဘၣ်အၢဒီဒု ဟီၣ်ခိၣ်ကမူၤလဲၤလဲၣ် အမါဘၣ်ဒုးလုၢ်ထံသၢ ဒီး တၢ်တဘၣ်တၢ်ပူၤဘၣ်နၤဧၢ, အပၢ်တဂၤန့ၣ် အိၣ်တသ့အီၣ်တသ့ယဘၣ်နၤ, ဖိမုၣ်ဒီး ဒီးအဝၤဒီးလဲၤဟးလၢပှၢ်ပူၤ လဲၤဃုခးအီၣ်တၢ်ဟးက့ၤဒီး မ့ၢ်ဟဲဆီလီၤဒဲးနူၢ်ကတံၤမီလီလၢအဟံၣ်မဲာ်ညါ, မ့ၢ်အမျိုးကလဲၣ်တၢ်အံၤ ဝဲဟဲကးဖိမုၣ်ဒီး တဲဖိမုၣ်ဧၢ, တဲဝဲတမ့ၢ်ဘၣ် နသုလဲၤဟးလၢပှၢ်ပူၤ လဲၤဃုခးအီၣ်တၢ် လဲၤဃုအီၣ်တၢ်, မ့ၢ်နသုလဲၤဃုခးမတၤဒုန့ၣ်လီၤတဲဝဲ, နသုန့ၢ်မတၤဒုလီၤတဲဝဲ, ဒီးနမ့ၢ်ဟဲဆီလီၤဒီးကတံၤဒဲးနူၢ်မီလီလၢဟံၣ်မဲာ်ညါကတံၤပာ်အံၤတဲဝဲ, အံၤ တဲဝဲတန့ၢ်တၢ်နီတမံၤဘၣ်တဲဝဲ ကဝၤမ့ၢ်နဟဲဆီလီၤပာ်ကတံၤမီလီဒဲးနူၢ်ယဲလီၤတဲဝဲ, အါ တမ့ၢ်ဘၣ်တဲဝဲ, နလံၣ်အီၣ်ယၤတဂ့ၤတဲဝဲ, နကဲလၢယဖိနီၤ ယကဲလၢနပၢ်, နလံၣ်အီၣ်ယၤတဂ့ၤဘၣ်တဲဝဲ, အပှၤတဲဝဲဆိကမိၣ်လံၣ်အီၣ်ပၢ်တဂ့ၤဘၣ်ဒီး ကမၤကလဲၣ်တၢ်အံၤ, ဝၤတဲလၢတဲတဂ့ၤဒီး တဲတဂ့ၤဘၣ်ဒီးလံၣ်အီၣ်ဒီးတၢ်အံၤ, ဒီးအပၢ်ကးကးကးယံၤအါပၢ်အံၤ တၢ်အံၤဒ်တကျိးလၢၤဘၣ်နၤ, ဝဲတဲဝဲအပၢ်န့ၣ်တဲဝဲ, တဒ့ဂူဒ့ဂၤတလီၤတူာ်လီၤဆီဘၣ် တဲဝဲအလဲၤတၢ်န့ၣ်တဲဝဲ အလဲၤတၢ်န့ၣ် တဲဝဲထွံၣ်တဒုန့ၣ် တဲဝဲအမၤဝဲစ့တပူ, လဲၤဒီးန့ၣ် ထွံၣ်တဒုန့ၣ် မၤဝဲထူတလူၢ်တဲဝဲ, မ့ၢ်ဝံၤန့ၣ် ထွံၣ်တဒုန့ၣ်လဲၤမၤဒီးလၢၢ်တဖျၢၣ်တဲဝဲ, လၢၢ်တဖျၢၣ်န့ၣ် ထူကၠိၣ်န့ၣ် ဝဲတမၤစ့ကၠိၣ် ဝဲတမၤ ဝဲမၤန့ၢ်လၢၢ်တဖျၢၣ်န့ၣ်တဲဝဲ, မၤန့ၢ်ဝဲလၢၢ်တဖျၢၣ်န့ၣ် ဟဲက့ၤကၠီၤဝဲပာ်ဃာ်လၢအတပၢၤလၢညါလၢအပှ့ၤတဖျၢၣ်တပီၢ်တပၢၤဟီၣ်ခိၣ်တဖျၢၣ်န့ၣ် အပူၤန့ၣ်တဲဝဲ, ကၢလီၤကစဲၤဝဲဖဲအမံခိၣ်ဒီန့ၣ်တဲဝဲ, တဲဝဲနပၢ်မ့ၢ်ကးန့ၣ် တဲလၢတန့ၢ်တၢ်နီတမံၤဘၣ် တဲဘၣ်အီၤတဂ့ၤ, တဲဝဲမ့ၢ်တဲဒီးနပၢ်မ့ၢ်ဃ့ကွၢ်ဒီးတကျိးဘၣ် တဲဝဲယၤန့ၣ်, ပှၤတဲဝဲဘၣ်သးထံၣ်တဘျးနၤ တဲဝဲဖိဒါ အါ တဲဝဲနကွၢ်တကျိးဘၣ်တဲဝဲ, နကွၢ်တအဲၣ်ဘၣ်တဲဝဲ, အါလၢ တဘျးလဲၣ်တဲဝဲ, ပှၤပၢ်သ့ၣ်ထၢတကုာ်ယံၤနီၤ, ဒီးမၤတသ့မၤတဘၣ်ဘၣ်ဒီးတၢ် သ့ၣ်ညါဘၣ်တဲပၢ်န့ၣ်, အိၣ်တပၢၤပူၤန့ၣ်လီၤ တဲဝဲမၢလီၤဝဲဒုး မၢလီၤဝဲလၢ နကွၢ်တဂ့ၤတဲဝဲ, နကွၢ်တအဲၣ်ဘၣ်, ပ ပှၢ်စီၤပၤအိၣ်တသ့အိၣ်တဘၣ်အိၣ်တမုာ်ဘၣ်ဘျီ လဲၤကွၢ်ကၠူၣ်နၤဧၢ, ပလဲၤအိးထီၣ်ဝဲအခိၣ်ပ့ၤတထံၣ်ဒီး မ့ၢ်တၢ်ဆဲးကပြုၢ်ဝဲမျးကျါတဘိန့ၣ် တထံၣ်ဃီ လီၤဝဲသွါ, လၢစီၤပၤဝဲတဝ့ၢ်န့ၣ်, လၢကစီၤပၤမဲာ်ချံပူၤန့ၣ် တရံး, အပၢ် စီၤပၤလၢန့ၣ်တဂၤကွၢ်ကၠိဝဲလိၤလိၤန့ၣ်ဒုး အပၢ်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 , မ့ၢ်လၢဝဲဒုး ကဘၣ်တၢ်ဒီးယၤလီၤ တဲဝဲ. ပၢ်မ့ၢ်တဘျီညါန့ၣ် အဝဲပျၢ်လီၤဝဲအပျဲၢ်န့ၣ် ကဘၣ်လဲၤဟံးလၢၢ်န့ၣ်ဒီး ကဘၣ်လဲၤကူၣ်န့ၢ်လၢၢ်န့ၣ်, တဘျီညါန့ၣ်ဒုး ပၢ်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  အပျဲၢ်ဟဲ, အပျဲၢ်ဟဲ ဟဲ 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 ဟဲတဘျီတၢ်န့ၣ် ကနၣ်ဝဲယၢ်ခီယၢ်ဟီဟးဆှၢတၢ်, တၢ်စီၤပၤတဲတၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲးလၢာ်လံဒီး ဒီးကဆိးဒီးကတ့ၤတဲဝဲ, ကၢလီၤကစဲးဝဲတဲပာ်ဝဲလၢတပၢၤဟီၣ်ခိၣ်ပူၤ တဲဝဲ ကၢလီၤကစဲးဖဲအမံခိၣ်ဒီန့ၣ်လီၤ. ပှၤစီၤပၤရဲမ့ၢ်အိၣ်ဒီးဝံဒီးနါဃီ သ့ၣ်ညါသ့ၣ်ညါတၢ်တပှၢ်မးယလီၤ. ဒီးအပျဲၢ်တဒူၣ်န့ၣ် ဟဲဘျီဒုးဆှၢဝဲတၢ်ယၢ်ခီယၢ်ခီယၢ်ခီဘျီဒီးမၤဘၣ်ဟး တရံးဟးအီၣ်ဃီၤဝဲဖဲတၢ်ခိၣ်တၢ်ဃၢၤန့ၣ်, ယမၤယံၤထီၣ်တထံၣ်ထံၣ် မၤဘူးလီၤထံၣ်ထံၣ် ယမုၢ်ဟါ, မုၢ်ဟါဘျီဒုးတၢ် ကနၣ်ဝဲပှၤမံကသါသီၣ်ဝဲဃီၤဃီၤဃီၤန့ၣ်, ဝဲလဲၤထီၣ်ဝဲဃဲဃဲကနၣ်ဝဲယၢ်ခီ ယၢ်ခီပှၤမံလံန့ၣ် အဖိၣ်ဃဲဒီးအမါတၢ်ပမၤဝဲ ဖဲန့ၣ်ဆူၣ်တကွံာ်လံဒီး ကနၣ်ဝဲဆူၣ်တကွံာ်န့ၣ်တထံၣ်ဃီန့ၣ်နၤ, နပျဲၢ်ပမၤလီၤဝဲတထံၣ်ဃီလၢအကွံာ်ဘၣ်က့ၤ တၢ်န့ၣ်ဘၣ်ဒီးဘိၣ်ထီၣ်ဝဲအစုတထံၣ်ဃီဒီးတၢ်ကပြုၢ်တဖျါဘၣ်န့ၣ်ဒီး ဝဲပစိၤလီၤဝဲလၢန့ၣ်မီၤလၢဒီး ပပ့ၤထီၣ်ဝဲခိၣ်ကယီကယီန့ၣ်ဒီး ပတကၢထီၣ်ခံပဂီၢ်လီၤ ခီပဟးက့ၤဝဲသွါဝဲ ပှၤဒီးလဲၤဟုၣ်တလဲၤဟုၣ်တၢ်ဖးသ့ယဲနၤ, ထွံၣ်အီၤဒီးတထံၣ်ဘှဲၣ်မဲာ်အီၤဘၣ်ဘၣ်ဒီး, ဖိၣ်ဃဲန့ၣ်တၢ်အိၣ်ဒီးထွံၣ်တဒုဒံး, ထွံၣ်ဒုဒီး ဘၣ်မ့ၢ်တထံၣ်အီၤ ထွံၣ်မံမးသးဝဲ သ့ၣ်ညါယဘၣ် ထွံၣ်တမီၤယဘၣ် အိၣ်ဒီးကသံၣ်ကပၤဝဲသ့ၣ်ညါ ဒီးပဟးက့ၤဝဲသွါ ကျါဘျီဟးက့ၤ, ဟးက့ၤကၠီၣ်န့ၢ်ဝဲစီၤပၤန့ၣ်, ဟးက့ၤကၠီၣ်န့ၢ်စီၤပၤဘျီဒီး ထံၣ်ညါန့ၣ် စီၤပၤပျိးလီၤဂာ်လၢသ့ၣ်တၢ်ဝဲန့ၣ် ဘၣ်ဒီးလၢညါဒုးသ့ၣ်တၢ်လၢဝဲထးမတၤတအိၣ်ဘၣ် တၢ်တၢ်လၢပျၢၤန့ၣ်ဘၣ်ဒီး, ဝဲပယါလီၤဝဲလၢသ့ၣ်တၢ်သ့ၣ်အပူၤန့ၣ်, ဒီးပာ်လီၤလၢသ့ၣ်တၢ်ဝံၤ ဘိၣ်ဃဲကနၤ ပာ်လီၤသ့ၣ်တၢ်ဝံၤဘျီတၢ် ပမံတခၢၣ်ဝဲဃဲ သ့ၣ်တၢ်လၢ ဒီးအိၣ်ဖဲန့ၣ်တသီသီ တသီသီ တသီသီနၤဧၢ တၢ်န့ၣ်, ပှၤဒီးလၢန့ၣ်ခီဒီး တၢ်နွံသီပှဲၤတဘျီဒီး ဘျဲၣ်စီၤပၤဖိမုၣ်တဒါဒီး ဝၤမၢလီၤနွံသီန့ၣ် အိးထီၣ်ကွၢ်ကတံၤခိၣ်မီလီခိၣ်န့ၣ်ဒီး နွံသီပှဲၤသ့ၣ်ဝဲလဲၤအိးထီၣ်ဝဲကတံၤခိၣ်မီလီခိၣ် တၢ်တအိၣ်နီတမံၤဒီး ဘျီညါန့ၣ် အဝဲတဲဝဲအဝၤန့ၣ် ဝၤဧၢ, တဲဝဲ နတဲနွံသီမ့ၢ်ပှဲၤထီၣ်န့ၣ် နမၢယအိးထီၣ်ကွၢ်ကတံၤခိၣ်မီလီခိၣ်န့ၣ် တဲဝဲယအိးထီၣ်ဝံၤလံ, အမၤသးယါလီၤတဲဝဲ, ဒီးတဲဝဲတၢ်တအိၣ်ပူၤနီတမံၤ အိၣ်ဝဲ ကတံၤမီလီဒဲးနူယါန့ၣ် မ့ၢ်ဝဲလဲၣ်တဲဝဲ, ဝဲလဲၤကွၢ်လီၤဝဲဘျီ တၢ်တအိၣ်ပူၤနီတမံၤလီၤ, တဲဝဲတၢ်မၤဝဲဒုးတဘၣ်လီၤဝဲတဲဝဲ, တၢ်မ့ၢ်နတဲပျးနပၢ်သၢတဲဝဲ ပှၤမ့ၢ်တဘျီညါန့ၣ်ဒုး အမါဒုး ကလံၣ်အီၤကီကီတလံၣ်ဘၣ်ကီကီလီၤ တဘျီညါန့ၣ်ဒုး, ယတဲနၤတဲနပၢ်တဂ့ၤဒီး ကမ့ၢ်နတဲဘၣ်နပၢ်တီတီလီၤတဲဝဲ, အအံၤတအိၣ်လၢၤဘၣ်တဲဝဲ, လၢန့ၣ်ပှၤကၠီၣ်လံတဲဝဲ လၢဝဲန့ၣ်မ့ၢ်အိၣ်န့ၣ် နကတံၤပူၤမီလီပူၤဒဲးနူပူၤကၠိအံၤ ပှ့ၤပှ့ၤတဲဝဲ နထူနက့လၢ နလဲၤထံၣ်နလီၢ်ကီနကထၢကၠိန့ၣ်တဲဝဲ, ကဘၣ်ဟးက့ၤဖဲခဲလၢာ်လီၤတဲဝဲ, မ့ၢ်တဘျီညါဒုးကမၣ်လၢာ်ကၠီတဲဝဲ, ပှၤဝဲတကျါထးထံထီၣ် ဝဲတဲဝဲဒ်လဲၣ်, ထူ ခွံဧၢ, နတကျၢၤသံ နတကျိာ် နတကျး သၣ်မံညီ နတကျၢၤပျုၤ တဲဝဲ. ဟ့, တဲဝဲလၢာ်လီၤမးလၢ လဲၤဃုက့ၤ တဲဝဲ, ပာ်တပာ်ယါလီၤဝဲထွံၣ်တဒုန့ၣ် တထံၣ်န့ၣ် ဒီးနီၢ်လဲၣ်န့ၣ်ဒီးတၢ်ဘၣ်လၢတထံၣ်ဒီးထွံၣ်တဒုပကိးဝဲ ကံ ကံ ကံဘျီဒီးဘၣ်လီၤအဃိန့ၣ်, သၣ်မံညီဒီးနတကျိာ်တၢ်နီတမံၤဒီး, ပပာ်လီၤသၣ်မံညီအပျိၢ်န့ၣ်ဒီး တၢ်မံဝဲကၢ်ချံးဒ့ဒီး ပယါဝဲပျိၢ်န့ၣ် ဒီးနီၢ်က့န့ၣ်ဒီးဘၣ်လီၤ ကိးထီၣ်ဝဲငွါလီၤဒီး ပညီလီၤဝဲလီၤအဃိန့ၣ် ဘၣ်လီၤ ပလဲၤဝဲန့ၣ်သ့ၣ်ညါန့ၣ် တၢ်ပှၤမၢလဲၤဃုက့ၤဒီး, ဖိၣ်ဃဲမၢလဲၤဃုက့ၤဘျီဒီး ထွံၣ်ဒီးသၣ်မံညီလဲၤဝဲန့ၣ်, ထွံၣ်ဒီးသၣ်မံညီလဲၤ လဲၤ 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 တိၢ်လၢထံကျိဖးဒိၣ်တဘိနၤဧၢ တိၢ်လၢထံကျိဖးဒိၣ်တဘိတၢ်, သ့ၣ်ညါန့ၣ်ဒီး ထွံၣ်ဒီးသၣ်မံညီဒီး လဲၤကူဝဲထံန့ၣ်, လဲၤကူဝဲထံန့ၣ် ကူ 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 ကူဝဲဝး နၢပၠးဝဲဒီးအလီၢ်န့ၣ်, နၢပၠးဝဲဒီးအလီၢ်န့ၣ် လဲၤ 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 နၢပၠးဝဲဒီးအလီၢ်န့ၣ် အလီၢ်န့ၣ်ဘၣ်ဒီးတၢ်ကၠီၤဝဲ ပှၤကၠီၤတဘၢဘၣ် ပှၤကညီလီၤဒီးအဝဲ ထွံၣ်နၢဘၣ် အလီၢ်ဖျၢၣ်န့ၣ် ထွံၣ်နၢဘၣ်မး, တၢ်ထွံၣ်လဲၤမီၤန့ၣ်လီၤဒီး ဝဲနၢပၠးဝဲဒီးအလီၢ်ကျိၤ ပှၤက့ၤအကျိၤန့ၣ် လဲၤ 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 လဲၤဝဲလဲၤတုၤ တၢ်လီၢ်ဝဲလီၤန့ၣ် တၢ်လၢတၢ်သ့ၣ်ညါဝဲလံဒီး ပှၤထီၣ်ဃီတၢ်တဘိအံၤဒီးတၢ်တဖျၢၣ်အံၤသၢ တဘျီညါန့ၣ် အဝဲ ဟ့ၣ်ကူၣ်လီၤသးလံ ထွံၣ်ဒီးသၣ်မံညီၤ, ကဲ, သၣ်မံညီၤတဲအီၤ, ဒ်သိးနအီၣ်ဘၣ်နဆၣ်ကဝံၣ် နအီၣ်ဘၣ်နဆၣ်ကဂ့ၤန့ၣ် နမံနီၤဖဲပှၤဃီထီၣ်အံၤန့ၣ် တဲဝဲ ပှၤတၢ်ဖိတၢ်လံၤမ့ၢ်ဟဲလီၤလၢပှၤကရၢၢ်ပူၤန့ၣ် နလူၤတဲဝဲ နလူၤမီၤ, နတဘၣ်အ့ၣ်ဘၣ်တဲဝဲ နလူၤမီၤယဲန့ၣ် ပှၤတၢ်ဖိတၢ်လံၤမ့ၢ်စံၣ်ဘျီန့ၣ် ပှၤကွၢ်လီၤပှၤအဲၣ်နၤ ပှၤဒုးအီၣ်နဆၣ်ကနၣ်လီၤတဲဝဲ ယၤန့ၣ်တဲဝဲ ယလဲၤအိၣ်လၢဟံၣ်ပူၤန့ၣ် တၢ်ဝဲဒုးမၤဒံးဂူၤမၤဒံးဂၤဒုးမၤတဘၣ်ဘၣ်တဲဝဲ, ယကလူၤဖီၣ်ယုၢ်ဒံးတဲဝဲ, ယကဖီၣ်ယုၢ်စီၤပၤန့ၣ်တဲဝဲ ယကမၢမၤစၢၤက့ၤယၤလီၤ. ပာ်ဝဲဖဲလဲၣ်ဖဲလဲၣ်ဒုးဘၣ်မၢယုၢ်ကူၣ်န့ၢ်က့ၤပှၤတဲဝဲ, မ့ၢ်တမၤယဲဘၣ်တညီဘၣ်. ယၤန့ၣ်လၢဟံၣ်ပူၤန့ၣ်ဒီး ယအီၣ်ဘၣ်ဆၣ်ကဂ့ၤန့ၣ် ယမၤဘၣ်လီၤတဲဝဲ သၣ်မံညီၤတဲအီၤ, မ့ၢ်ကန့ၣ်တကန့ၣ် သၣ်မံညီၤထီၣ်လၢဟံၣ်ပူၤဘျီဒုး ကိးထီၣ်ဝဲ ငွဲ ငွဲ ဝဲစီၤပၤကွၢ်လီၤ ဘၣ်ပိာ်နၤ န့ၣ်ဒီးသၣ်မံညီၤတဒုဒုး ကဲပိာ်တဝဲဒီးယုၢ်ကၠီၣ်အံၤ မ့မ့ၢ်ဟးဟးစံၣ်ဝဲ, အဝဲဒုးမ့ၢ်ယုၢ်ကၠီၣ်ဒုးအိၣ်မုာ်ထီၣ်ကဲးသၢ ပှၤ သၣ်မံညီၤကနၣ်ဃဲ, ပှၤစီၤပၤတဲဝဲဒ်န့ၣ်, ဒုးအီၣ်သၣ်မံညီၤဆၣ်တဝဲ, သၣ်မံညီၤဒုးဟဲအိၣ်တပှၤဒုးကဲလံတဲဝဲ ဘၣ်ပိာ်လီၤတဝဲ ဒီးယုၢ် မုၢ်ဟါယုၢ်စံၣ်ရၤမးတဲဝဲ, ယုၢ်ရဲၣ်ဒုးအိၣ်ဝဲမုာ်မ့ၢ်ဒီးသၣ်မံညီၤတဒုဒုးတဲဝဲ, ထံၣ်ပၢ်တဲဝဲဝဲ ပှၤဒီး ဝဲအိၣ်အိၣ်ဒီးဒီးအ့ဟ့ၣ်ဒီးပှၤဘၣ်ဒီးပှၤထိးဖိ သးမဲာ်တဲးလဲးဖိဟးယၤသၣ် ဝဲဟဲဝဲလၢစီၤပၤကရၢၢ်ပူၤဒီး ထွံၣ်တဒုမၤထီၣ်ဒီး ဟး ဟး ထွံၣ်လီၤဝဲထိးကဲတထံၣ်, အ့ဒီးဝဲကွၢ်လီၤအါဒီးထွံၣ်တဒုဒီး ပှၤစီၤပၤတဲဘၣ်ပိာ်နၤမ့ၢ်သ့ၣ်ညါဒီး ဒီးပှၤထိးဒိၣ်အံၤတဲဝဲ ဟဲဝဲလၢကရၢၢ်ပူၤ ဟဲအ့ၣ်ဆါလီၤ နအိၣ်မုာ်ဧါသ့ၣ်ညါအံၤ ချုးဒီးထွံၣ်တဒုဒုအိၣ်မုာ်တဲဝဲ, ပှၤစီၤပၤမၢပှၤဒုးအီၣ်ထွံၣ်ဆၣ်သၣ်မံညီၤဆၣ်ကနၣ်န့ၣ် အီၣ်ဆၣ်ကးကးအိၣ်ဃဲ မုၢ်ဟါလီၤလံတဘျီန့ၣ်, မုၢ်ဟါလီၤယုၢ်ဟးထီၣ်တၢ် သၣ်မံညီၤ ဆီကွၢ်ယုၢ်ဃဲဃဲ, အဝဲဆီကွၢ်ဝဲယုၢ်ဘျီကွၢ်ဝဲတဒု, တဒုကွၢ်ဝဲလၢယုၢ်ကစီၤပၤတဒု, ယုၢ်စီၤပၤတဒုဟးထီၣ်ဘျီဟဲအီၤတၢ် ဝဲတၢ်ဘျဲးအီၤဝဲတထံၣ် ဝဲပိာ်ဂီၤတွဲပူၤဒီး, ဝဲပိာ်ဝဲတွဲဘျီဒုးအပှၤအံၤ ယုၢ်စီၤပၤတဒုတဲအီၤ, ဝံသးစူၤ တဲဝဲ, မၤသံယၤတဂ့ၤ အီၣ်ယၤတဂ့ၤ တဲဝဲ, နမ့ၢ်ဘၣ်တၢ်ကီတၢ်ခဲတမံၤဂ့ၤတမံၤဂ့ၤန့ၣ်, ယကမၤစၢၤနၤဒၣ်ဝဲ တဲဝဲ ကိးထီၣ်ယၤ တဲဝဲ, အီၣ်ယၤတဂ့ၤ တဲဝဲ ကဲ သၣ်မံယီၤတဲအီၤ မ့မ့ၢ်ယၤန့ၣ်န့ၣ် ခဲအံၤန့ၣ် ယလိၣ်ဘၣ်တၢ်မၤစၢၤတီတီလီၤ. ယတအီၣ်နၤဘၣ်. မၤစၢၤက့ၤယၤတထံၣ် တဲဝဲ. အံၤတဲဝဲ ယကစၢ်လၢာ်ဘျီန့ၣ် တဲဝဲ အအိၣ်လၢစီၤပၤသ့ၣ်တၢ်ပူၤန့ၣ် တဲဝဲ. သ့ၣ်တၢ်န့ၣ် စီၤပၤမံတခၢၣ်ဂၤ တဲဝဲ. အံၤန့ၣ် နၤဒီးနဖိနလံၤန့ၣ် နကိးလိာ်သးန့ၣ် တဲဝဲ နလဲၤအ့ၣ်ဖျိသ့ၣ်တၢ်တဖျၢၣ်န့ၣ် တဲဝဲ. နလဲၤအ့ၣ်ဖျိသ့ၣ်တၢ်တဖျၢၣ်န့ၣ် ယကလဲၤပဂီၤတၢ်ဖဲန့ၣ် တဲဝဲ. သုမ့ၢ်အ့ၣ်တၢ်မ့ၢ်သီၣ်န့ၣ် ယမ့ၢ်လဲၤပဂီၤလီၤတၢ်န့ၣ် တဲဝဲ. ယမ့ၢ်ပဂီၤလီၤတၢ်ဘျီန့ၣ် သုကိးကွံ ကွံ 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 တဲဝဲ. ကိးယၤန့ၣ် သုတကိးဘၣ်ဒီး စီၤပၤကသ့ၣ်ညါ တထံၣ်ဃီန့ၣ်ဒီး ယုၢ်စီၤပၤတဲလီၤဝဲအဖိလံၤထံၣ် မုၢ်ဟါဒီး တဲလီၤဝဲသးဝံၤတဘျီန့ၣ်ဒီး ပလဲၤအ့ၣ်ဝဲသ့ၣ်တၢ်တဖျၢၣ်န့ၣ်, ပအ့ၣ်ဝဲသ့ၣ်တၢ်တဖျၢၣ်န့ၣ် ကြဲး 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 ပှၢ်စီၤပၤတၢ်အီၣ်လီၤသ့ၣ်တၢ် ပဂီၢ်ကၠိသ့ၣ်တၢ်ဘၣ် ယုၢ် နအိၣ်တသ့အိၣ်တဘၣ်တဲဝဲ, နမ့ၢ်ဘၣ်ဒီးသၣ်မံယီၤဒုဒု နအိၣ်မုာ်ဧါသး, တကၠီၣ်မဲာ်ဘၣ် ဝဲတဲတၢ်န့ၣ် အတကၠီၣ်ထီၣ်မဲာ်ဘၣ်, ဝဲဘံၣ်ဃာ်တမဲာ်ဆိကမိၣ်တၢ်မှဲမှဲ, ဆိကမိၣ်ဝဲဒီးအဝဲန့ၢ်ပှၤလၢာ်လီၤမး, အဝဲဆိကမိၣ်ဝဲမှဲမှဲဘျီဒီး ပှၤသၣ်မံယီၤတဒုန့ၣ် လဲၤဃီဒူကူ, ဒူကူ, ယုၢ်တဒုအ့ၣ်ကြး ကြး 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 သၣ်မံယီၤပပှီၤလီၤဝဲတၢ်ဖဲယုၢ်အိၣ်န့ၣ်, ဖျါ ယုၢ်တဒုကိးပၠး ကွံ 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 ကွံ, စီၤပၤတဲနအိၣ်မုာ်ဧါန့ၣ် မ့ၢ်တဘျီညါ နထံၣ်နပာ်ယၤန့ၣ်တဲဝဲ, နဘၣ်ဝဲဒီးသၣ်မံယီၤန့ၣ်, အဟါ နမံလီၤတိၢ်ဝဲတဲဝဲ တကၠိဖိ ယါထီၣ်လံနၤ, ကြဲး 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 ယုၢ်အ့ၣ် ကြဲး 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 သၣ်မံယီၤပိာ်လီၤဒီး ဖျိလၢ ကွံ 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 ကွံ, နလွဲၢ်တဒုဒီးလံဧါန့ၣ်တဲဝဲ ဒီးတၢ်တကြဲးတၢ်ခံကြဲးဒီးကိးမုၢ်ဟါဒဲးနၤ, တၢ်အါနၤ အါနၤဒီးစီၤပၤတနီၢ်ကွၢ်ယံၤဘၣ်ဘၣ်ဒီး, တၢ်အါနၤအါနၤ တၢ်ထူၣ်ဖျိသွါဒီး, ထူၣ်ဖျိဒီးနၤ သၣ်မံယီၤကမၢထီၣ် တၢ်သၣ်မံယီၤအိၣ်ပာ်ဖဲန့ၣ်မးမးဒီး, ဖျိလံန့ၣ် သၣ်မံယီၤကမၢထီၣ်ဝဲမး သၣ်မံယီၤ ဟးက့ၤလီၤဝဲလၢဟီၣ်ခိၣ်န့ၣ် ဘံၣ်ဖျးလီၤမဲာ်ကြဲးလီၤဘျီန့ၣ် အ ပျဲထီၣ်လီၤခံဒီးထွံၣ်န့ၣ် ဟးက့ၤဝဲန့ၣ်, ဟးက့ၤ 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 ဟးက့ၤလၢကျဲန့ၣ်နၤ တၢ်တဘၣ်တၢ်ပူၤတဘၣ် ထွံၣ်တဒုန့ၣ်, ထွံၣ်တဒုန့ၣ်တဲသးကစီၤ, သၣ်မံယီၤတဲအီၤ နတလိၣ်ကစီၤဘၣ် ယကစီၤ, ပၢ်တဲဝဲသးကစီၤဝဲ တလိၣ်ဘၣ်တဲနၤ တဲဝဲ, တမ့ၢ်ဘၣ် သၣ်မံယီၤတဲအီၤ နမ့ၢ်က့ၤလၢကျဲန့ၣ် ခဲကီးဒီး နလီၤဘဲ နလီၤဘှံးလီၤဘှါ နဘၣ်သးအီၣ်ဆူၣ်အီၣ်ဆၣ် ခဲကီးနါစိၤနဟးမၤကြီတၢ်လၢကလီၤမၢ်, တလီၤမၢ်ဘၣ်တဲဝဲ, အံၤဟ့ၣ်ဒီးကစီၤဒီးကစီၤဒၣ်ဝဲ, သၣ်မံယီၤဟ့ၣ်လီၤဝဲကမၢထီၣ်ဝဲဟးက့ၤ, ဟးက့ၤ ဟးက့ၤတုၤဝဲဖဲအထံကျိဖးဒိၣ်တဘိန့ၣ် ဘၣ်ဒီးထံဒိၣ်လီၤဝဲဂီၤအူကျါန့ၣ် ပှၤထံယွၤလီၤဝဲထံဒၢးကၢၢ်လၢ်မတၤလၢ်ထံတဘှဲလီၤဝဲတလိၣ်ဝါပိၢ် တလိၣ်ဝါပိၢ်န့ၣ်, ပှၤဒီးလၢနခီဒီးပကူဝဲထံခံဒုန့ၣ်ဒၣ် ထွံၣ်တဒုဒု ကွၢ်ကၠူဒီးထံတဘှဲဝါပိၢ်တလိၣ်လိၣ်န့ၣ်ဒု အပှၤထးခိၣ်ထံထီၣ်ကဲးကဲးလံ ဒီးတၢ်အလိၣ်အလိၣ်ထွံၣ်တဒုပကျးဖီလာ်ဒီး လၢဖျၢၣ်ဒီးပလဲၤလီၤဝဲယွၤလၢထံလာ်န့ၣ်, လဲၤလီၤလၢထံလာ်ဒီးတၢ်တဘၣ်တၢ်ပူၤက့ၤဘၣ်နၤ, ညၣ်တဘိဒီးပကမၢထီၣ်ဒီးဝဲဃဲးက့ၤဝဲလၢဖျၢၣ်, မ့ၢ်တဘျီညါန့ၣ်ဒုး မၤသ့မၤဘၣ်လီၤဧါ တုၤထီၣ်ဝဲလၢကၢၢ်ကပၤန့ၣ်ဒီး အ့ၣ်လီၤဝဲသးန့ၣ် တဘျီညါတဲအါလီၤဝဲသးန့ၣ်, ယတဲနၤယကကၠီၣ် နတဲလၢနကကၠီၣ် ယတဲနၤလံ, နကလီၤဘဲက့ၤဝဲ နကသးဝံၤအီၣ်နဆၣ် နကနၣ်ကၠိဟးအီၣ်ကြီတၢ်, နတကနၣ်ယကလုၢ်ဘၣ်န့ၣ်, မ့ၢ်တဘျီညါဒုး နဃုက့ၤ တဲဝဲနဃု ပှၤတဘျီညါမၤဝဲမၤတသ့ မၤဝဲတဘၣ် မၤဝဲတပူၤလၢၤ, ဟ့ၣ် တဲဝဲမၤတဘၣ်ဘၣ် တဲဝဲအံၤ, ခိးကနၣ်လၢမုၢ်ဟါလီၤထံၣ် တဲဝဲ, တကမၤဒၢၣ်ဆှီတဒု တဲဝဲ, ကွၢ်လၢဆှီကစီၤပၤန့ၣ် တဲဝဲ ပတဘျံးလီၤ တဲဝဲ, ဃၣ်ဃၢၤဒုးကူတဘၣ်လီၤဘၣ် တဲဝဲ, ပှၤမုၢ်ဟါလီၤဒီး ပလဲၤကွၢ်လၢဆှီကျိၤဆှီအကျဲန့ၣ် ဆှီအီၣ်တၢ်လီၢ်န့ၣ် ဝဲခိးဝဲဃဲ ပှၤဆှီဟးထီၣ်တဘျီတၢ်, တဒုဒုဒုဝဲကွၢ်လၢစီၤပၤတဒုန့ၣ်, ဝဲတဖိတပှီၤဝဲတထံၣ်ချုးပူၤဒီး, ချုးဘျီဒုးအပှၤ ဆှီတဒုတဲအီၤ ပၢ်ပၢ်ပၢ် မၤသံယၤတဂ့ၤ, အီၣ်ယၤတဂ့ၤ တဲဝဲ မ့ၢ်သုဘၣ်တၢ်တမံၤမံၤဧါ တဲဝဲ, နသုလီၤဝံၤလီၤဒိၣ် နသုကမၤလၢယၤဒုးအံၤ, ဝံသးစူၤမၤယၤတဂ့ၤ တဲဝဲ, အီၣ်ယၤတဂ့ၤ သုမ့ၢ်ဘၣ်တၢ်ကီတၢ်ခဲ တၢ်ဖှီၣ်တၢ်နးန့ၣ် တဲ ယကမၤစၢၤသု တဲဝဲ ပှၤထံၣ်ညါသးမံညီၤဒီးထွံၣ်တဲအီၤ, တၢ်ကီတၢ်ခဲအိၣ်လၢလၢၢ်တဖျၢၣ်နလီၤတဲနၤဧၢ လၢထံကျါန့ၣ်, ဒၣ်ဝဲတဲဝဲ မ့မ့ၢ်ယၤန့ၣ် တဘျီညါန့ၣ် ဆှီစီၤပၤကိးထီၣ်ဝဲအဖိအလံၤတထံၣ်န့ၣ် အိၣ်ဆူလဲၣ်အိၣ်ဆူလီၤသ့ၣ်ညါဘၣ် ဟဲတထံၣ်န့ၣ် သူပာ်မဲာ်မူခိၣ်န့ၣ် ပဖူလီၤပဟးယူၤဃုဝဲလၢၢ်တဖျၢၣ်န့ၣ် လဲၤလိၤန့ၣ်, လၢမုၢ်ထီၣ် လၢမုၢ်နုာ် လၢကလံၤထံး လၢကလံၤကၠီပှၤဃုတဘၣ်ဘၣ်, ဃုတဘၣ်ဘၣ်, လၢၢ် တဲဝဲဘၣ်ဒီးညၣ်ကအီၣ်လံဧါသု တဲဝဲ, ဘၣ်မၤဒီးလၢညၣ်တထံၣ်ဒီးနၤ, ယူၤဖီၣ်န့ၢ်ညၣ်န့ၣ် ဟးက့ၤကၢထီၣ်ဖျဲၣ် တဘိဒိ တဘိဒိ အ့ၣ်ဖျိကွၢ် တၢ်တအိၣ်ပူၤနီတမံၤ, အ့ၣ်ဖျိဟုပၢတဘိဘိ တၢ်တအိၣ်ပူၤနီတမံၤ, ပှၤတပျၢၤတပျၢၤ တၢ်ညၣ်လၢအထံကျိတဘိပူၤန့ၣ် တၢ်ပလၢလိၤဝဲဖဲန့ၣ်ဒီး ပှၤအိၣ်တဘိနၤလၢတၢ်ပူၤန့ၣ် ပှၤတပရံသၣ်နၢ်ဘၣ် အိၣ်က့ၤတဘိန့ၣ်လီၤ. ပှၤဆှီတဂီၤဝၣ်ဖှိၣ်လီၤဖဲန့ၣ် တၢ်ပျုၢ်ပှၤထံ ကလၢာ်ထီၣ်မးလီၤဒီး မ့ၢ်ဝဲညၣ်တဘိန့ၣ် ပာ်ကုာ်ထီၣ်ဂံၢ်ယၤသု ထံဟိးမတၤဟိးမးယဲဒီး လိၤလိၤကဖျိးထီၣ်န့ၣ် တပျၢ်လီၤဒုးပှၤ ထံတဟိးမတၤတဟိးလၢၤဘၣ်, ဆှီတဂီၢ်ဟဲက့ၤတိၢ်ဝံၤထီၣ်ညၣ်တဘိန့ၣ်သွးဒီး ဟဲက့ၤတုၤထီၣ်ဒီး ဝဲတဲဝဲထွံၣ်ဒီးသၣ်မံညီၤန့ၣ် တဲဝဲယၤအံၤ ညၣ်တအိၣ်လၢၤဘၣ် တဲဝဲ အိၣ်က့ၤတဘိလီၤ. မ့ၢ်အိၣ်ဒီးအိၣ် မ့ၢ်တအိၣ်ဒီးပဃုစၢၤနၤ ဃုတဘၣ်လၢၤယဘၣ် တထံၣ်ညါန့ၣ် ဆှီပအ့ၣ်ဖျိဝဲဟုဖၢန့ၣ်ဒီး လၢဟုဖၢဖျိန့ၣ် အိၣ်လၢပှ့ၤပူၤန့ၣ် တၢ်ကဖုပူၤန့ၣ် ကပြုၢ်ဖျါထီၣ်လံဒီး ဖဲအံၤလီၤ, လီၤတံၢ်လံ. မ့ၢ်တဘျီညါန့ၣ် လီၤတံၢ်လံ, တဘျီညါန့ၣ်န့ၣ် သၣ်မံညီၤ ဒီးထွံၣ်အ့ၣ်ဖျိက့ၤပှ့ၤဘျီဒီး ကမၢထီၣ်ကစုက့ၤဝဲဒီးလၢၢ်န့ၣ်, ကမၢထီၣ်ကစုက့ၤဒီးလၢၢ်ဘျီဒီး ပက့ၤဝဲန့ၣ်, က့ၤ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 ဝဲတုၤတဘျီဒီး က့ၤထီၣ်ဝဲဃီပာ်ဘျီ ပကိးထီၣ် ငွဲ ငွဲ ထွံၣ်တဒုမၤထီၣ်ဝဲဒၣ် ဟၢ ဟၢ ဟ့ၣ် ဖိၣ်ဃဲကွၢ်လီၤထွံၣ်ဒီး သၣ်မံညီၤဟဲက့ၤတုၤလံဘျီ ကလၢၢ်န့ၣ်တပၢၤကဘၣ်ဘျီန့ၣ်, ကလၢၢ်န့ၣ်တပၢၤကဘၣ်ဘျီ လဲၤဒိးလီၤဝဲဘျီဒီး တထံၣ်ဃီဒီး ထွံၣ်ခါလီၤဒီးဝဲပဲာ်ဝဲ ထွံၣ်ခါလီၤဒီးဝဲပဲာ်တ့ၢ်ဝဲဘျီဒီး တဲမးန့ၣ် နွံသီမ့ၢ်ပှဲၤထီၣ်န့ၣ် တဲဝဲ, လဲၤအိးထီၣ်ကွၢ်, နကတံၤမီလီခိၣ်ဒဲးနူခိၣ်န့ၣ် တဲဝဲ. တဘျီညါန့ၣ်တၢ်နၤ မုၢ်ဝါထီၣ်ဒီး ပလဲၤဟးဝဲလၢအသကိးယိၣ်ကျါန့ၣ်, လဲၤလိာ်ကွဲ, တဘျီညါဒုး နီၢ်ဒိၣ်ယၤန့ၣ် ဘၣ်အၢၣ်လီၤစှၤဟီၣ်ကဲးလံ တဘျီညါန့ၣ် လဲၤလိာ်ကွဲဒီးတမုၢ်သကိးဟးက့ၤ, မံဒီးမါန့ၣ်, တ တသီသီ တသီသီ ပှၤနွံသီပှဲၤထီၣ် အမါလဲၤအိးထီၣ်ကွၢ်ဝဲအကတံၤခိၣ်မီလီၢ်ခိၣ် ဒဲးနူၢ်ခိၣ်ယိအၢအၢဒီးတၢ် ဒဲးနူၢ်ပူၤန့ၣ်တၢ်က့လဲၤလဲၤ ကတံၤပူၤဒဲးနူၢ်ပူၤအတဒူၣ်န့ၣ် အၢထူလဲၤလဲၤ ပှဲၤပှဲၤ တဲဝဲဝၤဧၢ တဲဝဲ လၢနတဲယၤနွံသီမ့ၢ်ပှဲၤထီၣ်အိးထီၣ်ကွၢ်န့ၣ် ယအိးထီၣ်ဝံၤလံ တဲဝဲ. အၢ ဒီးတဲဝဲ အမၤသးကလီၤ. အၢ တဲဝဲ ထူဒီးက့ဒူၣ်န့ၣ် တဲဝဲ ပှဲၤပှဲၤကိးဖျၢၣ်ဒဲးလီၤ တဲဝဲ. ဒီးယတဲနၤလံ တဲဝဲ လၢညါန့ၣ်တၢ်နလဲၤတဲနပၢ်ဒီး ယတဲနၤတဲတဂ့ၤဒီးနတဲဒီး နမၤဘၣ်လၢဝဲလဲၣ် တဲဝဲ ပှၤကၠီလံဒီး ထွံၣ်ဒီးသၢမံညီၤဒီး မ့ၢ်တလဲၤဃုက့ၤဘၣ်ဘျီဒီး နဖှီၣ်ဝဲန့ၣ် တဲဝဲ. အအံၤဒီး တဲဝဲ နမၤဘၣ်လၢဝဲလဲၣ် တဲဝဲ. ပန့ၢ်ကဒါက့ၤယါဘျီဒီး တၢ်ကၠိန့ၣ် ဟးက့ၤဖှိၣ်ဖဲအံၤတၢ် တဲဝဲ အခိၣ်သ့ၣ်န့ၣ် အိၣ်တၢ်တဖျၢၣ်အံၤလီၤမး တဲဝဲ အခိၣ်သ့ၣ်န့ၣ် လၢာ်တဖျၢၣ်အံၤလီၤ. လၢာ်တဖျၢၣ်န့ၣ်န့ၢ်ဘျီန့ၣ် ဃါဃၢၤနလိၣ်ကိၢ်ဝဲလဲၣ် တဲဝဲ ဟးက့ၤလၢာ်ကၠီလီၤ. ပှၤမ့ၢ်တဘျီန့ၣ် လဲၤတဲပျးဝဲအပၢ်န့ၣ် အပၢ်ဟဲကွၢ်တထံၣ် တၢ်ဒဲးနူၢ်ပူၤကတံၤပူၤမီလီၤပူၤ နကွၢ်သ့ဒီးတထံၣ်ညါန့ၣ် တဘျီညါန့ၣ်ဒုး ပှဲၤပှဲၤပှ့ၤ မ့ၢ်တဘျီညါန့ၣ်ဒုး ကၠီၤပၤဒုးမၤသ့မၤတဘၣ်လၢၤဘၣ် တထံၣ်ညါန့ၣ် ဆ့မုၢ်နံၤဖးမုၢ်သီ နွံသီဖျီဝဲအဖိသဒါလီၤ. တဘျီညါန့ၣ် နွံသီပှဲၤထီၣ်န့ၣ် ဒီးပဖျီဝဲအဖိမုၣ်သဒါန့ၣ် မၤသံလီၤဝဲမဲာ်တလဲး မၤသံလီၤဝဲကလိာ်အိၣ်ဝဲ ကသ့ၣ်အကဆီတညါလၢၤဘၣ်. မ့ၢ်ပှၤဟဲအီၣ်ဝဲကးကးန့ၣ် တဘျီညါန့ၣ်ဒုး ပာ်ထီၣ်ဝဲဖိၣ်ဃဲလၢတတ့ဖိသၣ်ဘၣ်ရဲၣ်န့ၣ် လၢနူၢ်ထီပြးသးပူၤ, ဒီးတၢ်ဒိၣ်ထီၣ်တစဲးဘျီဒုး ကတ့ဝဲလၢယၤသီ မ့ၢ်ဒီးပအိၣ်ဃုာ်ဝဲဒီးအမါဖဲနူၢ်ထီပြးသးပူၤန့ၣ် ထီၣ်ဖိနိလံၤ ပအိၣ်မုာ်ဆိပၢၤက့ၤဝဲဖဲန့ၣ် တဘၣ်ကိၢ်တဘၣ်ဂီၤ တဘၣ်သူၣ်အုးတဘၣ်သးအုးလၢၤဘၣ်လီၤ ဒီးပကတၢၢ်ဝဲကၠီအံၤဖဲန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပှၤဒိကနၣ်တၢ်ဖိလိၤကိးဂၤဒဲးတက့ၢ်. တၢ်ဘျုးလီၤ.